Know which campaigns drive ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. Thank you, thank you. Hello, နတၢ်န့ၣ် ဂီၤခီလံဧါ, good night လံဧါ နတၢ်န့ၣ်. အဝဲဒၣ်ယအဲၣ်ဒိးဟဲတဲဒီပုၢ်ဝဲၢ်တနီၤမ့ၢ်နီၤ, အ message ယၤတနီၤနီၤန့ၣ် ယ reply ဝဲသ့ၣ်တချုးကိးဘျီဒဲးဘၣ်အံၤလဲၣ်, ဆီထီၣ်ထဲလၢစုမုၢ်ကျၢၢ်လီၤမ့ၢ်နီၤ. ဘၣ်မနုၤဃိသးလဲၣ်, မ့တမ့ၢ်တၢ်ကစီၣ်ဘၣ်ခီဒုန့ၣ် ယတၢ်ဆၢကတီၢ်တအိၣ်လၢယကသံကွၢ်လိာ်သးဘျီဒီး, ဘျီတဘျီခီဒု အဝဲဒၣ်ယကနၣ်အဝဲသ့ၣ်တၢ်ကလုၢ်န့ၣ် ကနၣ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး က့ၤစံးဆၢတချုးကိးဂၤဒဲးဘၣ်မ့ၢ်နီၤ. ဒီးယဲယ Facebook အဖျၢၣ်အါအဃိသတးန့ၣ် လၢအရ့မ့ၢ်တဒိၣ်ဘၣ်ခီဒုန့ၣ် လၢယကတဲသကိးဒၣ်ကိးဂၤဒဲးဒုတဲတချုးဘၣ်မ့ၢ်နီၤ. ယဲယကစၢ်နာ်က့န့ၣ် ယအိၣ်ဒီးယတၢ်ဖံးတၢ်မၤက့ၤ, ဘျီယတဲတၢ်ကစီၣ်ဒီး ယဘၣ်ကနၣ်တၢ်ကစီၣ်ဒီး ယဘၣ်ဟးကနၣ်ထွဲယ့ၤ, ဒီးယကနၣ်တၢ်ကစီၣ်နာ်က့ တမ့ၢ်ထဲလၢယဟးကနၣ်လၢ အဝဲဒၣ် အီ midnight လံဧါ. ယဟးကနၣ်လၢတၢ်သကိးတသီၣ်ဘၣ်တဒူၣ်န့ၣ်ဒု တဘျီတဘျီခီန့ၣ် အပၢ်ပျံၤဟီဒီး ပတဲဆၢအဝဲသ့ၣ်ဒ်န့ၣ်လီၤမ့ၢ်နီၤ. ဒီးအဝဲဒၣ်ပဟးကနၣ်ဒၣ်ယသိးလၢ NUG အတၢ်ကစီၣ်မ့ၢ်ဂ့ၤ, ပယီၤတၢ်ကစီၣ်မ့ၢ်ဂ့ၤ, ဒီးလၢအဝဲဒၣ်ကလုာ်ဒူၣ်ဃၣ်ဃၢၤအတၢ်ကစီၣ်သ့ၣ်အီၤဒီး ပဘၣ်ကဟးကနၣ်တခါတဂီၤတခါန့ၣ် ပဘၣ်ဟးကနၣ်မ့ၢ်လီၤ ပဘၣ်သိသးဒံးအဃိသတးန့ၣ်ဒီး ယဲယတချုးအါဘၣ်မ့ၢ်နီၤ. တမ့ၢ်လၢယမၤတၢ်ကစီၣ် full time ဘၣ်. အဘၣ်လဲၣ် တမ့ၢ်လၢယမၤတၢ်ကစီၣ်ဒီး အဝဲဒၣ်ယန့ၢ်အီၣ်လါလဲ လၢယကလုၢ်လီၤယသးသမူန့ၢ်ညါအဃိဘၣ်န့ၣ် အဝဲဒၣ်ယကဘၣ်မၤအီၣ်တၢ်ဒီး ယကဘၣ်လုၢ်လီၤယကစၢ်သးသမူယံၤမ့ၢ်နီၤ. အဃိသတးန့ၣ် ဖဲလၢတၢ်သ့အိၣ်ဒီးပှၤဟီဒုန့ၣ် ပတဲ အဝဲဒၣ်ပမ့ၢ်ချုးဒီးပတဲယဲယဲန့ၣ်မ့ၢ်နီၤ. ပဝဲဒၣ်ပတမၤအီၣ်ဝဲဒၣ် ပတတဲအီၣ်တၢ်ကစီၣ် full time လၢ ပတန့ၢ်လါလဲလၢ ပကတဲလဲၣ်လၢ KNU ခိၣ်နၢ်သ့ၣ်အအိၣ်လၢ အဝဲဒၣ်အိၣ်ဘၣ် ဒီးပှၤကညီလၢမ့ၢ်ဘၣ်သးသ့ၣ်ညါဘၣ်သးလၢတဲန့ၢ် KTLA တၢ်ကစီၣ်ဒု တမ့ၢ်တဲန့ၢ် KTLA တၢ်ကစီၣ်ယံၤဘၣ်. ယဲယၤန့ၣ် တဲဝဲဒၣ်ကမျၢၢ်တၢ်ကစီၣ်လိၤလိၤလီၤ. ဒီးကမျၢၢ်ဒုအဝဲဒၣ် အငါယၤလၢကဟဲငါယၤလၢကဘၣ်တဲန့ၢ်တၢ်ကဲန့ၣ်အီၤဒီး တမ့ၢ်လၢဟဲငါယၤအိၣ်ဘၣ် အိၣ်ဒီးတၢ်တခါလၢ ယဲယကစၢ်ဒၣ်ဝဲပာ်ဖျါထီၣ်ခိၣ်နၢ်တၢ်ဂံၢ်စၢ်ဘါစၢ်လၢကမျၢၢ်သ့ၣ်တဖၣ်တူၢ်ဘၣ်ဒီးကမျၢၢ်သ့ၣ်တဖၣ် ကဲဒၣ် voice လၢကမျၢၢ်အဂီၢ်လီၤမ့ၢ်နီၤ. အဃိန့ၣ် ဒီးကမျၢၢ်နာ်က့လၢအတၢ်ဆီၣ်ထွဲယၤအဖီခိၣ်နာ်က့န့ၣ် ယဲတလါတလါန့ၣ် ယန့ၢ်ဝဲဒၣ်ယဲသိးဒီး အဝဲဒၣ် YouTube နီၤ ယၤန့ၣ်ယမၤ YouTube ယန့ၢ်က့ မ့ၢ်လၢ Facebook ဒုတန့ၢ်ဘၣ် Facebook န့ၣ် အဝဲဒၣ်ဘၣ်မနုၤအဃိသတးလဲၣ် ယ restrict ဒီးယုၢ်လီၤ ယဟးဝဲဒၣ်ပသိ Facebook လၢပပာ်လီၤတၢ်ကိးမံၤဒဲးမ့ၢ်နီၤ. မ့မ့ၢ်လၢ YouTube အီၤဒုန့ၣ် အဝဲဒၣ်ပှၤကညီလၢဟဲကွၢ် YouTube သ့ၣ်တဖၣ်န့ၣ် ဒ်သိးဟဲအါပ့ယၤလီၤ. ဒီးစ့ကျိၣ်စ့လၢယန့ၢ်လၢ YouTube ပူၤသ့ၣ်တဖၣ်န့ၣ် ခီဒုန့ၣ် ယက့ၤမၤစၢၤကဒါတၢ်လၢစ့လီၢ်ကီၢ်ပူၤတဆီကဒီးနီၤ. အဘၣ်မတၤဒုအဃိသတးလဲၣ် ဖိဒံဖိဒံ အဝဲဒၣ်ပအီၣ် ဘၣ်မနုၤအဃိသတးလဲၣ် ဝဲပှၤယၤနာ်က့ဒီး ယကွၢ်ထွဲဒၣ် border အိၣ်က့ၤအဃိန့ၣ် အဝဲဒၣ်ဟုလၢယကစၢ်ဒၣ်ဝဲ အိးထီၣ်န့ၣ်မ့ၢ်နီၤ ဘျီဒီးလၢအဃၣ်ဃၢၤလၢအတလၢတပှဲၤသ့ၣ်တဖၣ်န့ၣ်နာ်က့ ပမၤစၢၤအိၣ်က့ၤအဃိသတးန့ၣ် အဝဲဒၣ် ပတဲဒီးဝဲပှၤမ့ၢ်ဟဲကွၢ်ပ YouTube ဒီးပန့ၢ်စ့, ပန့ၢ်စ့နာ်က့ အဝဲဒၣ်ယတတဲလံတၢ်ဘၣ်, ယန့ၢ်စ့နာ်က့ဒီးပက့ၤမၤစၢၤကဒါတၢ်တဆီကဒီး, အဝဲန့ၣ်န့ၣ် ယဲယၤဟီဒ်န့ၣ် တမ့ၢ်လၢန့ၢ်စ့လၢ KTLA ခိၣ်နၢ်အိၣ်လၢဟဲငါလီၤယၤလၢကဘၣ်တဲန့ၢ်တၢ်လၢအဝဲသ့ၣ်အဂီၢ်ဒီး DKBA ခိၣ်နၢ်ဟဲငါလီၤယၤလၢကဘၣ်တဲန့ၢ်တၢ်လၢအဂီၢ်, ယဲယၤန့ၣ် အါတက့ၢ်လၢတတဲတၢ်လၢတၢ်ကရၢကရိအဂီၢ်ဘၣ်မ့ၢ်နီၤ. ပတဲဒိကဲသိးဒီးလၢတၢ်ဂ့ၢ်တၢ်ကျိၤမ့ၢ်ကဲထီၣ်တခါတခါဂ့ၤလၢတၢ်ကရၢကရိတခါခါအီၤဒ်န့ၣ် ပစဲးသွဲးအိၣ်မ့ၢ်နီၤ. ပစဲးသွဲးအိၣ်လၢ ပတဲဒိ တၢ်ဂ့ၢ်တခါန့ၣ် ဟဲကဲထီၣ်သးကဲန့ၣ်ကဲန့ၣ် အမ့ၢ်ဧါ, ကဲထီၣ်သးကဲလဲၣ်ဘျီ ပလဲၤသံကွၢ်ခိၣ်နၢ်ဒ်န့ၣ်သ့ၣ်အိၣ်ဘျီဒီး ပက့ၤတဲဘၣ်ကဒီးကဒါကဲန့ၣ်ဒုးအိၣ်မ့ၢ်နီၤ. လၢ BGF တကပၤမ့ၢ်ဂ့ၤ, လၢ DKBA တကပၤမ့ၢ်ဂ့ၤ, လၢ KTLA တကပၤမ့ၢ်ဂ့ၤ, လၢ KNU တကပၤမ့ၢ်ဂ့ၤမ့ၢ်နီၤ. အဃိသတးန့ၣ် ဝဲဒၣ်ပှၤန့ၣ် ပတဲတၢ်ကစီၣ်န့ၣ်ဒ်န့ၣ်လီၤ. အဃိသတးန့ၣ်ဒီး ပှၤကညီလၢမ့ၢ်ဘၣ်သးတဲစကဲမူဘၣ်ပတုာ်တၢ်ကစီၣ်မး တတဲဆါလၢဖုနဒါဘၣ်သ့ၣ်တဖၣ်န့ၣ် ဟီဒ်န့ၣ် sorry လီၤမ့ၢ်နီၤ. သုတၢ်တဲအိၣ်န့ၣ်တဲတခီ, အဝဲဒၣ်ဖုဘိးဘံၣ်ဧါ ဘၣ်သးဆိၣ်န့ၣ် ဆိၣ်တုၤလၢသုကိးသန့သၣ်ဖျိးထီၣ်, သုဘၣ်သးဆိၣ်ဘၣ်သးဖုနဒါ ဆိၣ်တုၤလၢအဝဲဒၣ်သုကိးသန့သၣ်ဖျိးထီၣ် လၢစကဲမူအဂီၢ်န့ၣ် အဝဲဒၣ်လၢကဘၣ်ပာ်ပတုာ်တၢ်ကစီၣ်လၢ အီ ယအဲၣ်ဘၣ်ဖုနဒါအဃိ, အီ ယအဲၣ်ဘၣ်ဖုဘိးဘံၣ်အဃိ, ယအဲၣ်ဘၣ်ဖုဆံၣ်သူးအဃိ, အဝဲမ့ၢ်ဆိၣ်ဖုဆံၣ်သူးန့ၣ် ကဲသိးပှၤတဆိၣ်လၢၤဘၣ်န့ၣ် ယၤယကဘၣ်ဆှီသး, ယခိၣ်နူာ်န့ၣ်အပှၢ်န့ၣ်သုဒံး ပှၤကညီလၢအဝဲဟဲတဲလၢ ဟဲဆီၣ်သနံးတၢ်ကဲန့ၣ် ဒ်န့ၣ် သုခိၣ်နူာ်န့ၣ် အိၣ်ဖဲအ့ၣ်သးပူၤအပတီၢ်လီၤ. အဃိသတးန့ၣ် တညီဒံးဘၣ်နီၤ, တညီဒံးဘၣ်. တၢ်ဂဲၤလိာ်ကွဲကဲန့ၣ် ပဂဲၤကိးနံၤဒဲးလီၤ. ဝဲဒၣ်ပတၢ်အိၣ်မူအပူၤန့ၣ် စးထီၣ်လၢပအိၣ်ဖျဲၣ်လီၤပနံၣ် 34 နံၣ်အတီၢ်ပူၤအံၤန့ၣ် အဝဲဒၣ် ပတၢ်လဲၤခီဖျိန့ၣ်အိၣ်ဒီး challenge ကိးနံၤဒဲးလီၤ. Challenge လၢပလဲၤခီဖျိသ့ၣ်တဖၣ်န့ၣ် ပပာ်ကဲထီၣ်က့ၤဝဲဒၣ်လၢ တၢ်ဂံၢ်တၢ်ဘါတခါဒီး ပကီၢ်ပကၠီၤခီက့ၤလၢခါဆူညါ, မ့ၢ်ပကဘၣ် ပမ့ၢ်ဘၣ်ကွၢ် ပမ့ၢ်ကွၢ်ဆၢၣ်မဲာ်တၢ်ဂ့ၢ်တၢ်ကီတၢ်ခဲတခါအံၤန့ၣ် ပကဘၣ် ဒီသဒၢဒ်လဲၣ်, ပမ့ၢ်ကွၢ်ဆၢၣ်မဲာ်တၢ်ဂ့ၢ်ဝဲအံၤန့ၣ် ပကဘၣ်မၤဒ်လဲၣ်န့ၣ်မး, လံ အိၣ်ပာ်နီၤ, အတ stupid ယဲသိးနသုဘၣ်. နၢ်ဟူဧါ, အဝဲဒၣ်တ stupid ယဲသိးနသုဘၣ်. အဃိသတးန့ၣ် အဝဲဒၣ် မၤသးယဲသိးဒီးလၢ ပှၤဒ်န့ၣ် ပှၤတဒ်န့ၣ် အဲၣ်ဘၣ်ဝဲဒၣ်ဖုနဒါ, နမ့ၢ်တဲအီၤလၢ အဝဲသ့ၣ်မ့ၢ်စတဲဒၣ်န့ၣ် အကတဲဆါထီၣ်ဖုနဒါဒ်ယဲန့ၣ် တဲတခီ တမ့ၢ်လၢဖုနဒါလဲၤကနၣ်သုတၢ်ကစီၣ်ယံၤဘၣ်. အဃိသတးန့ၣ် နတဲအီၤနာ်က့ တမ့ၢ်လၢအကနၢ်ဟူဝဲယံၤဘၣ်. အိၣ်ဒီးတၢ်လၢအဝဲအဒံၣ်အဖိအကမျၢၢ်လၢ အဲၣ်ဘၣ်အီၤသ့ၣ်တဖၣ်န့ၣ်ဒီး ကနၢ်ဟူဒီးကသူၣ်ဟ့သးဟ့ ကသူၣ်ထီၣ်သးထီၣ်နသုဒ်န့ၣ်လီၤ. မ့ၢ်လၢအကစၢ်ဒုးတကနၣ်ဘၣ်. အဃိသတးန့ၣ် အတဘၣ်ဒိဘၣ်ထံးအီၤစ့ၢ်ကီးဘၣ်. တၢ်လၢအဘၣ်ဒိဘၣ်ထံးန့ၣ် ဘၣ်ဒိဒၣ်သုကစၢ်တၢ်ကစီၣ်သန့န့ၣ် ကဲသိးသုဟးတဲလၢသရၣ်ဒိၣ်လၢဖီန့ၣ် ဖုနဒါမၤသံ, အဝဲန့ၣ်န့ၣ် သုတၢ်ကစီၣ်သန့ဟးဂီၤလံ. သရၣ်ဒိၣ်လၢဖီန့ၣ် သံတၢ်ဂ့ၢ်တၢ်ကျိၤန့ၣ် KNU ခိၣ်နၢ်အါဒံအါဂၤသ့ၣ်ညါထွဲဝဲဒၣ်လီၤ. ဒီးကမျၢၢ်အါဒံအါဂၤသ့ၣ်ညါထွဲလီၤ. ဘၣ်ဆၣ်သနာ်က့န့ၣ် တဲတသ့တဲတဘူၣ်ဘၣ် ခီဖျိလၢပအိၣ်လၢတၢ်သံကီၢ်ပူၤအဃိသတးန့ၣ် ဒီးသုတဲလၢကၠီၤဒါဖိနာ်က့ ဖုနဒါမၤသံ နီၢ်ဆဲၣ်တိၢ်နီၢ်ဆဲၣ်တိၢ်နီၢ်မၤကၤ မၤကၤအီၣ်ဖိပျဲၢ်တဂၤန့ၣ် ကၠီၤဒါဖိန့ၣ် ဘၣ်မတၤတဂၤဟ့ၣ်အီၤတၢ်ကစီၣ်လဲၣ်. အိၣ်ဒၣ်နီၢ်တကီဝါအိၣ်လၢဘီကီးလၢညါခါ ကၠီၤဒါဖိအတၢ်အဲၣ်တီလီၢ်လံၤ အဝဲဒၣ် ဖုကၠီၤသဲၣ်အမါဖိသၣ်တဂၤန့ၣ် လဲၤဟ့ၣ်အီၤတၢ်ကစီၣ်လၢ ဖုနဒါနာ်က့န့ၣ် တဲဒၣ်အတၢ်မၤသံကၠီၤဒါဖိစ့ၢ်ကီးလီၤ. တဲတခီ သုဒ့ၣ်တဲကြီတၢ်ကစီၣ်ဒ်န့ၣ်န့ၣ် သုတၢ်ကစီၣ်ဒ့ၣ်ဟးဂီၤဒီးပှၤတဒ့ၣ်တလဲၤကွၢ်ဘၣ်လီၤ. နလဲၤကွၢ်လီၤအဲၣ်ဖီလၢညါခါ အဆိကမိၣ်သးလၢတဲဒၣ်အါစနါဒီး ပှၤလဲၤကွၢ် ပှၤလဲၤအ view အိၣ်ဒံးဧါ. ကဲကဲလီၤအဲၣ်ဖီန့ၣ် အ view အိၣ်က့ၤစ့ၢ်လဲၣ် အိၣ်ဒၣ်လၢအဝဲသ့ၣ်ကစးဒၣ်ဝဲခံဒုသၢဒုဖိ တၢ်အုးတၢ်တြီတရဲတခါတဒူၣ်န့ၣ် လဲၤ comment န့ၢ်လိာ်သး လဲၤ share န့ၢ်လိာ်သး ကဲသိးဒီးလၢအ share ကဖျါအါအဃိသတးန့ၣ် ဟး connect ဝဲဒၣ်ဘၣ်လၢ ဟး join ဝဲဒၣ်လၢကရူၢ်လၢအဃၣ်ဃၢၤလၢ အဝဲဒၣ်ကဲသိး organization ကရူၢ်သ့ၣ်မတၤဒ်န့ၣ်မး တၢ်ဒ်န့ၣ်သ့ၣ်တဖၣ်န့ၣ်န့ၣ်မး အဝဲဒၣ်လၢ scam သ့ၣ်ဂီၢ် crash သ့ၣ်ဂီၢ် အဝဲဒၣ်သုးခိၣ်သၣ်မံညီၤဖိသ့ၣ်အဂီၢ် အဝဲဒၣ်ပတဲတၢ်ကစီၣ်န့ၣ် ပတဲလၢတၢ်ကဲထီၣ်အသးလီၤတံၢ်လီၤဆဲးအဃိသတးန့ၣ် လၢပကစၢ်ဒၣ်ဝဲပပရ့သးအိၣ် ပှၤနာ်အီၣ်ပှၤအိၣ် ပှၤတနာ်အီၣ်ပှၤတဒူၣ်န့ၣ်လၢပှၤကွၢ်ဒၣ်ဖုနဒါ personally အပုၢ်ကိးယ့ ပှၤကွၢ်ဒၣ်ဖုနဒါအပုၢ်ကိးယ့ လၢအဝဲဒၣ်အကစၢ် personal တန့ၢ်ဘၣ်အဃိသတးန့ၣ် ဟဲကွၢ်တန့ၢ် ဟဲကွၢ်ဃုာ်လၢပှၤတန့ၢ်ဘၣ် တထဲန့ၣ်လီၤ. အတမ့ၢ်လၢတၢ်တခါလၢ အဝဲဒၣ်အလီၤဆီလၢပဂီၢ်ဘၣ်. ဒီးတၢ်ဖံးတၢ်မၤလၢသုဂဲၤလိာ်ကွဲပှၤကဲသိးဒီး မ့ၢ်တဲတၢ်ကစီၣ်လၢပန့ၣ် ပကတဲ နသုမ့ၢ်စဲးတဲန့ၣ် ပကတဲဖုနဒါလၢဒီး တဲတခီ ဖုနဒါအဂ့ၢ်န့ၣ် ဆိကမိၣ်န့ၣ် သုပာ်ဖျါဒု အလၢာ်ဒုလၢာ်လၢဖးယံာ်လံ ဘၣ်ဆၣ်သနာ်က့ သုပာ်ဖျါကဒါတၢ်ဂ့ၢ်တၢ်ကျိၤလီၤ အဝဲဒၣ် repeat လံ လီၤအဝဲလၢအပူၤကွံာ် လၢအပူၤကွံာ်တဒူၣ်န့ၣ်လီၤ. တမ့ၢ်လၢတၢ်လၢအဝဲဒၣ် အဝဲဒၣ်ကလဲၣ် အသီနီတခါခါက့ၤဘၣ်ဒ်ဧါ. အဃိသတးန့ၣ် လဲၤကွၢ်အီ တၢ်ဂ့ၢ်တခါအံၤ တဲဝံၤတဘျီလံမး မ်ဒီး တၢ်ဂ့ၢ်တခါအံၤ တဲမုၢ်ကိးနံၤဒဲးလီၤမး တမျၢ်အဲၣ်ခွံ တမျၢ်မတၤဒု ကီၤလါဖိ, ဒီးသုတဲကီၤလါဖိအဂ့ၢ်န့ၣ် သၢနံၣ်ဆိကမိၣ်န့ၣ် အလၢာ်လံ. သုစဲးတဲဒံးနာ်က့န့ၣ် အိၣ်သုက repeat ကဒါ သုကတဲကဒါတၢ်ဂ့ၢ်တၢ်ကျိၤလၢ အဝဲဒၣ် အပူၤကွံာ်သ့ၣ်တဖၣ်န့ၣ်လီၤမးနီၤ. အဃိသတးန့ၣ် လၢ scam အဂီၢ်န့ၣ် တမ့ၢ်တၢ်အသီဘၣ်. လၢတမ့ၢ်တၢ်အသီဘၣ်အဖီခိၣ်န့ၣ်န့ၣ် ကဲသိးဆ့ဆီမူတမီၢ်တထဲန့ၣ်န့ၣ် ဒီးပှၤကညီလၢအဆ့ဆီၣ်ဝဲသ့ၣ်နာ်က့ မ့ၢ်ဟဲထီၣ်ဘၣ်ကၠိလၢထံဒိၣ်ကီၢ်ဒိၣ် ထံဒိၣ်ကီၢ်လဲၢ်ဘၣ်အဃိသတးန့ၣ် ခိၣ်နူာ်အ mind န့ၣ်မး အတ run well ဘၣ်. နမ့ၢ်လဲၤရဲသိးနီၢ်ဆဲးတိၢ်သ့ၣ်ဒုးဘၣ်နီတမံၤမးနီၤ. ပှၤကညီကၠိခံတီၤ ဖးပယီၤတဘၣ် ဖးကလီၤဝါတဘၣ် တၢ်လဲၤခီဖျိတအိၣ် တဖံးတမၤနီတခီၣ် တၢ်အိၣ်မူကဘၣ် build တၢ်အိၣ်မူအဝဲဒၣ်ပကတဲလဲၣ် တၢ်အိၣ်မူတစိၤလၢသးကဲမိၢ်တဂၤကဘၣ် build တၢ်အိၣ်မူဒ်လဲၣ် တၢ်ဖံးတၢ်မၤ ပဘၣ်မၤဒ်လဲၣ် ပဘၣ်ခီနီၤခီလီၤဝဲဒၣ်ဟံၣ်ဖိဃီဖိတၢ်ဂ့ၢ်တၢ်ကျိၤလၢမးန့ၣ် တနၢ်ပၢၢ်ဘၣ်. သုကလဲၤ brainwash ကန့ၢ်လီၤမးနီၤ. အဝဲဒၣ်ဘၣ်ဆၣ်သနာ်က့ဒီး နမၤလၢကၠီသးကၠီ shiny this guy မူသ့ၣ်နီၤ. အဝဲဒၣ် သုးခိၣ်သၣ်မံညီၤဖိလၢတၢ်လဲၤခီဖျိလၢထံလီၢ်ကီၢ်ပယီၤ I'm sorry, I'm sorry, feel bad for you. အဃိန့ၣ်ဒီး တဲသ့တမ့ၢ်လၢပာ်ထီၣ်ထီလီၤသးဘၣ် ဘၣ်ဆၣ်သနာ်က့ တၢ်လၢပှၤကညီန့ၣ်မး အဝဲအိၣ်မူန့ၣ်မး အိၣ်မူဒၣ်တၢ်လဲၤခီဖျိ အဝဲအိၣ်မူဒၣ်တၢ်လဲၤခီဖျိန့ၣ် တၢ်လဲၤခီဖျိတနံၣ်ဘၣ်တနံၣ်ဒီး တၢ်ဂ့ၢ်တၢ်ကျိၤတခါတခါလၢအဝဲလဲၤခီဖျိဝဲဒၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒ်လဲၣ် ဘၣ်ပတြီဆၢဝဲဒ်လဲၣ် ဘၣ်မၤဝဲဒ်လဲၣ်န့ၣ်မး over here တၢ်လၢပှၤကညီန့ၣ် ထဲတၢ်ကူၣ်ဘၣ်ကူၣ်သ့တခါန့ၣ် နရၢတန့ၢ်ဘၣ်, ထဲလၢနတၢ်လဲၤခီဖျိတခါ နရၢတန့ၢ်ဘၣ်, တၢ်ကူၣ်ဘၣ်ကူၣ်သ့တၢ်လဲၤခီဖျိခံခါလၢာ် နကဘၣ် combined ဝံၤမးလီၤ. တၢ်သ့ၣ်တဖၣ်န့ၣ် နကဘၣ်ဆၢတဲာ်ဒ်လဲၣ် နကဘၣ်မၤဒ်လဲၣ်န့ၣ် အဝဲဒၣ် နသ့ၣ်ညါဘျီန့ၣ် နဒုၣ်ဒါတဂၤမးဟဲတူၢ်ဖျိနၤတဖျိဘၣ်. အဃိသတးန့ၣ်ဒီး Netherlands, Australia, America, Canada ဒီဒူၣ်ဒီထၢ အဝဲဒၣ်တုၤဒၣ်လဲာ်လၢယိၤကီၢ်ကီၢ်ပယီၤခဲလၢာ်ခဲဆ့ Europe ဒီတ Europe အဝဲဒၣ် England မးန့ၣ် ယကတဲသု scammer ကတဲတဂၤလီၤ. အဃိသတးန့ၣ် scammer တဂၤမး သုမၤမ့ၢ်တဖျိဘၣ်န့ၣ် မင်းအောင်လှိုင် န့ၣ် မုၢ်လၢ်တဂ့ၤ, မင်းအောင်လှိုင် န့ၣ် smart. အဃိသတးန့ၣ် တၢ်လၢ မင်းအောင်လှိုင် မၤဝဲဒၣ်န့ၣ်မး မင်းအောင်လှိုင် ကြော်ငြာလီၤဝဲဒၣ်မး မၤ တမ့ၢ်ဒ်သိးပဝဲဒၣ်ပကညီခိၣ်နၢ်လၢ ဟးမၤခူသူၣ်ခူလံာ်ခူသူၣ်ခူလံာ်တုၤလၢအဒံၣ်အဖိသ့ၣ်ညါဘီဒ်န့ၣ် ဖဲန့ၣ်အယဲၢ်ပူၤန့ၣ် ညံဘၣ်ဒံး. အဃိသတးန့ၣ် တၢ်လၢတၢ်ကူၣ်ဘၣ်ကူၣ်သ့ တၢ်လၢ education, knowledge အဝဲဒၣ် experience န့ၣ် you need to combine all those. န education အိၣ်တခါလီၤ နဆိကမိၣ်လၢ you smart, no, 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 no. နကဲဘၣ်သုးတၢ်လဲၤခီဖျိအိၣ်လီၤ နဆိကမိၣ်လၢ အယသူၣ်ထီၣ်ထံကီၢ်န့ၣ်လံ. Oh no. နဆိကမိၣ်လၢအဝဲဒၣ် အီ ယၤအံၤန့ၣ် အဝဲဒၣ်ယ knowledge အိၣ် အဝဲဒၣ်ယဝဲဒၣ် knowledge အိၣ်နာ်က့န့ၣ် education မ့ၢ်တပၣ်န့ၣ် knowledge is nothing. Education without knowledge, education is nothing. Plus no experience, forget about it. အဃိသတးန့ၣ် နမၤတၢ်ယသးလၢ ဆ့ဆါမူတမီၢ်လၢ သုမ့ၢ်တဲဒ်တၢ်န့ၣ် ပကတဲဆါဖုနဒါ တဲတခီ ကဲသိးဖုနဒါန့ၣ် သုတဲဒၣ်အနံၣ်ပှဲၤပှဲၤ ယလါပှဲၤပှဲၤ သုဆိၣ်အီၤန့ၣ် အမ့ၢ်ဖျိန့ၣ် ဖျိဖးယံာ်လံ သုဒိးစဲးတဖျိနီတခီခီ. Oh, I'm sorry. ယကတဲသု အဘၣ်မနုၤအဃိသတးလဲၣ်, တၢ်လၢတၢ်ဒိးစဲးတခါန့ၣ် နဒိးစဲးအတီၤ 10, 3 နံၣ်မ့ၢ်တဖျိဘၣ်န့ၣ်မး နတလိၣ်စဲးဒိးစဲးလၢၤဘၣ်. ကဲသိးဒီးနလဲၤထီၣ်စးဝါကျိာ်န့ၣ် ကဲသိးဒီးနလဲၤ completely understand, of course, brother. အဝဲဒၣ်နလဲၤထီၣ်ကၠိဝဲလၢချၢၣ်ခိၣ်ကၠိန့ၣ်မး နလဲၤထီၣ်ကၠိချၢၣ်ခိၣ်ကၠိမး နဒိးစဲးအတီၤ 10, 2 နံၣ် နဒိးစဲး T server, နဒိးစဲး T server 2 နံၣ်လံ, နမ့ၢ်တဖျိဒံးဘၣ်န့ၣ် နဆိကမိၣ်နဘၣ်ကဒိးဒိးစဲးအါထီၣ်နၤတနံၣ်ဒီးန့ၣ် Oh no, you are out. အဃိသတးန့ၣ်ဒီး တနံၤညါမုၢ် 6 နံၤမးနီၤ, တနံၤညါအံၤအဝဲဒၣ် မုၢ် 6 နံၤဘၣ် လၢယဂီၢ်န့ၣ် မုၢ် 7 နံၤ, တနံၤညါန့ၣ် ဘၣ်လၢယအိၣ်ဘှံးအဃိန့ၣ် ယဘၣ်တဲတၢ်ကယီကယီမးနီၤ. အဃိန့ၣ် they make me laugh so hard yesterday, but I don't have time to talk about it. Oh, let the, of course. အဃိသတးန့ၣ် အဝဲဒၣ်ဘၣ်ဃးဒီးလၢတၢ်ဆ့ဆီမူတထဲန့ၣ်မ့ၢ် ကဲသိးဒီးခဲခဲအံၤန့ၣ် အဝဲသ့ၣ်လဲၤတဲလိာ်သးလၢ group ပူၤန့ၣ်မးနီၤ, တၢ်လၢယၤန့ၣ် ယတၢ်မဲာ်ချံအိၣ်ဝးဝးလီၤမး, ယၤန့ၣ် ယကဲဝဲဒၣ် the best FBI, the investigator, the best investigator in the America, အဝဲဒၣ် in the ကီၢ်သူလ့ၤ both countries, the biggest country that I love. အဝဲဒၣ် အဃိသတးန့ၣ်မး အဝဲဒၣ်ပှၤအဝဲသ့ၣ်တဲလိာ်သးလၢ group ပူၤန့ၣ်မးနီၤ, တဲဒၣ် ကဲသိးဒီး sky မူသ့ၣ် အဝဲဒၣ် ခရဲစိသ့ၣ် သၣ်မံညီၤဖိသ့ၣ် ကၠီၤ shiny သ့ၣ် တဲဒၣ် အတၢ်စံးတၢ်ကတိၤသ့ၣ်တဖၣ်န့ၣ် ကစၢ်လီၤဝဲဒၣ်န့ၣ် အဝဲအဲၣ်ဖုသုးခိၣ်ကျၢၢ်နဒါအဃိသတးန့ၣ် တဲဝဲဒၣ် သုမ့ၢ်ဆီၣ်သနံးဆီၣ်သနံးလၢနဒါန့ၣ် တဲဝဲဒၣ် အဝဲသ့ၣ်နာ်က့န့ၣ် ကဆှီလိာ်သးလီၤ. I'm sorry. ခဲခဲတၢ်ဂ့ၤထံရူၢ်ကီၢ်သဲး တၢ်ဆီၣ်လိာ်သးအဆၢကတီၢ်တမ့ၢ်ဘၣ်. I'm sorry. အဝဲဒၣ် တၢ် ဦးနှောက်သေးသေးလေးနဲ့ သူများကို လာကိုက်ချင်တယ်။ ဦးနှောက်သေးသေးလေးနဲ့ လာခြိမ်းခြောက်ချင်တယ်။ Sorry ပါရှင်။ ပဟဲထံချၢကီၢ် ပဟဲကီၢ်အမဲရကၤလၢပအိၣ် 14 နံၣ်, ခဲခဲပအိၣ် 34 4 နံၣ်, သုဆိကမိၣ်စ့ၢ်ပအိၣ်လၢထံဒိၣ်ကီၢ်ဒိၣ်ပှဲၤနံၣ်လံလဲၣ်. ဒီးကိးနံၤဒဲးလၢပတၢ်ပၢ ကိးနံၤဒဲးလၢပတၢ်အိၣ်မူအပူၤလၢထံဒိၣ်ကီၢ်ဒိၣ်ဂ့ၤန့ၣ် ပဃုနီၣ်ဂံၢ်တၢ ပဃုသ့ၣ်ညါတၢ်, နီၣ်ဂံၢ်ခံ ပကဘၣ် build ပ life ဒ်လဲၣ်န့ၣ် ပသ့ၣ်ညါ, ဒီးတၢ်လၢပကဘၣ်မၤန့ၣ်မ့ၢ် ပသ့ၣ်ညါ တဲတနီၤနီၤန့ၣ်မ့ၢ်နီၤ တဲယၤလၢ, တဲတနီၤနီၤန့ၣ်မ့ၢ် တဲယၤလၢ line ခိၣ်တဘူၣ်ဘၣ် လဲၤတဲခူသူၣ်လိာ်သးလၢ messenger ပူၤန့ၣ် တဲဘၣ်ယဂ့ၢ်, ဘျီအဝဲသ့ၣ်မ့ၢ်အ့ၣ်လိာ်သးဘျီန့ၣ် ဟဲရှဲပျဲယၤလၢပှၤတၢ်ကလုၢ်လၢတဲအီၤယဂ့ၢ်တဒူၣ်န့ၣ် ယသးလၢာ်, တၢ်လၢပကဲထီၣ်ပှၤကညီန့ၣ်မ့ၢ် စ့ၢ်မး ပမၤတၢ်မ့ၢ်တၢ်တီ ပအိၣ်လၢပကစၢ်လီၢ်ကစၢ်ကျဲန့ၣ် ပှၤတဲအီၤပဂ့ၢ်န့ၣ်ဧါ, ပတလိၣ်လၢဘၣ်ဟးဃုစူၤစါမး, အဝဲသ့ၣ်ကစၢ်ဒၣ်ဝဲစ့ၢ်တမၤလိာ်သးဘၣ်လၢမုၢ်တနံၤန့ၣ် အဟဲတဲပှၤလီၤန့ၣ်ဧါ. အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ ပကလဲၤလၢတၢ်ကစီၣ်လီၤ. ဘၣ်ဆၣ်သနာ်က့တၢ်တခါအံၤန့ၣ် ဘၣ်ဆၣ်သနာ်က့တၢ်ဂ့ၢ်တခါအံၤန့ၣ် ယဘၣ်သး share လၢဒီပုၢ်ဝဲၢ်သ့ၣ်န့ၣ် ခီဖျိလၢအဝဲသ့ၣ်ဆိကမိၣ်ဝဲလၢ we stupid လၢကတကျ့မဲာ်သ့ၣ်တဖၣ်န့ၣ်မ့ၢ်နီၤ. အဝဲဆိကမိၣ်ဒၣ်ဒ်သိး we stupid ဒ်သိးဒီးလၢပဟးမၤအီၣ်တၢ် child support သ့ၣ်တဖၣ်န့ၣ် ပဝဲဒၣ်ပတၢ်အိၣ်မူအပူၤန့ၣ် ပကဲပိာ်မုၣ်ဒၣ်လဲာ်န့ၣ် ပတဆိကမိၣ်လၢ ပကဟံးပိာ်ခွါတဂၤန့ၣ် ပကအိၣ်ဖျဲၣ်လီၤဖူလီၤဒီး ပကဟးတီၣ်အီၣ် child support. No, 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 no. ပဖိပကွၢ်မ့ၢ်တန့ၢ်ဘၣ် ပဖိပဝဲဒၣ်ဘၣ်န့ၣ် ဘၣ်ဃးဒီးလၢ ပဒိၣ်တၢ်မၤစၢၤ child support ပတဟံးဘၣ်ဖိဝဲန့ၣ် ပခ့ၣ်လီၤပာ်ပၠးလီၤ. ပတပာ်လၢပစုပူၤဒီး ပဟးပၠး ပဟးဒိးလိာ်သးလၢပဖိဘျီဒုဒီး ကဲသိးပှၤကသးကညီၤပှၤလၢပကဲမုၣ်ကမဲ, ပိာ်မုၣ် မုၣ်ကမဲခွါကမဲဂ့ၤ, ပကဲထီၣ်ပှၤကညီဖိလၢဟီၣ်ခိၣ်ဒီတဘ့ၣ်ချၢ ပကဲထီၣ်ပှၤကညီဒီတဂၤလၢဟီၣ်ခိၣ်ဘ့ၣ်အချၢန့ၣ်မ့ၢ် ပဘၣ်ဖံးအီၣ်မၤအီၣ်ကိးဂၤဒဲးလီၤ. ပဘၣ်ဆၢထၢၣ်လၢတၢ်ဟးဝဲဒၣ်ဒူဒူကိၢ်ကိၢ်လၢပဖိအဂီၢ်လီၤ. ပတလိၣ်လၢအဝဲဒၣ် ပဘၣ်ပၠးသးလၢပဒူၣ်ဖိဘျီဒုဒီး ပကစံၣ်နီၤ ပဒိၣ်တၢ်မၤစၢၤ ပကထံၣ်နီၤအီၤပဖိပျဲၢ် တၢ်လၢပအီၣ်ဖိပျဲၢ်ပတဲဘၣ်ကတၢၢ်လီၤ. အဘၣ်မနုၤအဃိသတး လီၤဂာ်ဒ်သိးလီၤ နဟးဆါလီၤအီၣ်နဖိလီၤနထံၣ်ဧါ. မိၢ်တနီၤနီၤန့ၣ် အမ့ၢ်ဆိကမိၣ် မိၢ်တနီၤနီၤလၢထံချၢကီၢ်ချၢန့ၣ် ယထံၣ်လၢအမ့ၢ်လီၤဖးလၢအဖီၣ်ဝါန့ၣ် they fight for the child support. Let me tell you, woman, you not blind, you not sick. မ့ၢ်ဧါ, နမဲာ်တဘျီၣ်ဘၣ်, နတဆိးက့ဘၣ်, နစုတတိာ်ခီၣ်တတိာ်ဘၣ်. နဖိန့ၣ် ပၠးအီၤလၢတၢ်ဒိတၢ်တဲာ်လၢနကဲမိၢ်တဂၤလၢနအဲၣ်နဖိ, နကဲမိၢ်တဂၤလၢဆၢထၢၣ်လၢနဖိ, နကဲမိၢ်တဂၤလၢမၤတၢ်မၤကိးနံၤဒဲး, နဖိကွၢ်လိက့ၤထီၣ်ဝဲနၤလၢ နကဲမိၢ်လုၢ်ဒိၣ်ပှ့ၤဒိၣ်ထဲလဲၣ်. တဘၣ်မ့ၢ်လၢ အဝဲဒၣ်န့ၢ်အီၤလၢပိာ်ခွါတဂၤ, အဝဲဖိဝဲတဂၤခံဂၤ ဝံၤန့ၣ် အဝၤန့ၣ်တအဲၣ်အီၤလၢၤဘၣ်. လဲၤလၢပိာ်မုၣ်လၢအသီ, ဝံၤလီၤန့ၣ် ဒ်သိးလၢအပိာ်အဝၤတဂၤန့ၣ် အကတ့ၤတၢ်အဃိန့ၣ်, တမ့ၢ်လၢအဝဲအကတ့ၤတၢ်ဘၣ်အဝၤ ဒ်သိးဒီးလၢလီၢ်ကီၢ်ဒံး child support သ့ၣ်တဖၣ်န့ၣ် တဲတကဲပိာ်မုၣ်န့ၣ် အိၣ်လၢသ့ၣ်ခါ, အိၣ်ဒီးအသူးသ့ၣ်အလၤကပီၤ, ပှၤပိာ်မုၣ်လၢအီၣ်ဖိ child support လၢ မ့မ့ၢ်လၢပဒိၣ်ဟ့ၣ်လီၤ, ပဒိၣ်သ့ၣ်ညါတၢ်ဂ့ၢ်တၢ်ကျိၤ ပဒိၣ်ဟ့ၣ်လီၤဟီဒုန့ၣ်တမျိုး, မ့မ့ၢ်လၢ ဝၤန့ၣ် move on လံ ဘၣ်သးလူၤဒံးဝၤလၢဟ့ၣ်လီၤဖိ child support ဒံး, ဘၣ်ဆၣ်သနာ်က့အဝၤကဟဲထံၣ်ဖိအီၤဒီးတအဲၣ်က့ၤဘၣ်, ပိာ်မုၣ်ဒ်န့ၣ်သ့ၣ်တဖၣ်န့ၣ် တဲဒုး the lowest woman on the earth. ဘၣ်ဒ်န့ၣ် သုမ့ၢ်ကဲဝဲဒၣ်ပိာ်မုၣ်ဒ်န့ၣ်တကလုာ်န့ၣ် သုနာ်န့ၢ်ဘၣ်ဒံးဃ့သ့မုၣ် သုနာ်န့ၢ်ဘၣ်ဒံးအပိာ်မုၣ်လၢ come from the street ဒံး ဟံၣ်ဖိဃီဖိတၢ်ဂ့ၢ် ပမ့ၢ်တဲန့ၣ် အိၣ်ပာ်ဒီဒူၣ်ဘၣ်ဆၣ်သနာ်က့ဒီး ဟ့ၣ်လီၤတၢ်ကူၣ်ဘၣ်ကူၣ်သ့ဒ်စဲးဖိ, အဃိန့ၣ် လၢတၢ်န့ၢ်အဖီခိၣ်န့ၣ်မ့ၢ်နီၤ ကဲသိးတကျ့မဲာ်မ့ၢ်ဂ့ၤ, ကၠီၤဝါသိလၢမါဘၣ်ဆ့ၣ်နီၤလုၢ်အီၤသ့ၣ်တဖၣ်န့ၣ်မ့ၢ်ဂ့ၤ, နမၤကဲသိးဒီးလၢကျိၣ်ဒိၣ်ထူသ့ၣ်တဖၣ်မ့ၢ်ဂ့ၤ, ကျိၣ်ဒိၣ်ထူတၢ်ဘၣ်မ့ၢ်ကိးသးမံၤ မ့ၢ်ဘူၣ်တဂၤကိးထီၣ်ဝဲဒ် scam မူကကိးကီၢ်နံၤဒဲး ကျိၣ်ဒိၣ်ထူ အဝဲဆၢဒၣ်လၢပှၤပျံၤဘၣ် ပှၤပျံၤကျိၣ်ဒိၣ်ထူအကျါဒ် scam မူပာ်သ့ မၤသ့တခီတဂၤ နဟဲလၢဆံခီၣ်ထံး ဘၣ်န့ၣ် နဟဲကၠီၤပၠးလၢနဘံယၤတကိး အီလီၤဘံယၤမူဝံၤန့ၣ် နအါထီၣ်ဝဲနကိာ်ပူၤတထံၣ် နမဲမ့ၢ်တလီၤဆှုဘၣ်. အဃိသတးန့ၣ် တမံၤတမံၤဂ့ၤခီဒ်န့ၣ် ပကဲသိး scam မူတဲဒၣ်သ့ၣ်တဖၣ်န့ၣ် အဝဲကဲထီၣ် ကဒီးမ့ၢ်ထံၣ်န့ၣ် အဝဲကဲထီၣ်ဝဲဒၣ်တၢ်မၤလိစ့ၢ်ကီးလီၤမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ် ယဒိးန့ၢ်ဘၣ်ဝဲဒၣ်တၢ်ကစီၣ် တၢ်ကစီၣ်လၢသုးက့ယဲၢ်နီၤ. သုးက့ယဲၢ်ခဲအံၤန့ၣ် အၢထီၣ်မးအၢထီၣ်လီၤ. ယတဲသုဝံၤလံ ယတဲသုဝံၤလံ ဘၣ်ဃးဒီးလၢသုးက့ယဲၢ်တၢ်ဂ့ၢ်နီၤ, ယတဲသုဝံၤလံတမ့ၢ်ဧါ. ပယီၤသုးမီၤစိရိၤအစခါမ့ၢ်တအိၣ်လၢပဝဲပှၤကညီကီၢ်ဟီၣ်ကဝီၤအပူၤလၢၤဘၣ်သနာ်က့န့ၣ် ပပှၤကမျၢၢ်န့ၣ် အတ free ဘၣ်ဘၣ်, ပပှၤကမျၢၢ်တဒိးန့ၢ်ဘၣ် အါထီၣ်တၢ်ခွဲးတၢ်ယာ်ဘၣ်, လၢတၢ်ဂ့ၢ်မတၤဒ်လဲၣ်. ပဝဲဒၣ်ပပှၤကညီခိၣ်နၢ်သ့ၣ်တဖၣ်န့ၣ် အ run ဝဲဒၣ်အ country, အ run ဝဲဒၣ်အပှၤထံဖိကီၢ်ဖိ, အ run ဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဒ်သိးဒီး dictatorship မင်းအောင်လှိုင် လီၤ. အဃိသတးန့ၣ် ကမျၢၢ်န့ၣ် နီၣ်ဂံၢ်တၢ အဟးအိးထီၣ်တၢ်ဒုး ဟးဆဲးအိးထီၣ်သးတၢ်ဒုး ကမျၢၢ်စံၣ်လံ. ဟးလဲၤခး ပယီၤအိၣ်လၢကစၢ်လီၢ်လီၤ အိၣ်တသ့ဘၣ် ဘၣ်သးလဲၤခးအညီ ကျိချံတယၢ မတၤဒုတယၢ အသုးမုၢ်သံၣ်ဘိသံဒီးလံ. ဝံၤလီၤဒ်န့ၣ် မ့ၢ်ပဘၣ်ဒုးပယီၤ ပလီၢ်ကီၢ်ပထံပကီၢ်ဘၣ်ဒုးဒၣ် စကဲမူတကသမၢဘၣ် ယကဘၣ်သမၢအလီၢ်တအိၣ်ဘၣ် ယသ့ၣ်ညါတၢ် ဟီၣ်ခိၣ်ချၢန့ၣ် ဘၣ်ဃးဒီးယပှၤကလုာ်အတၢ်ကီတၢ်ခဲ ယသ့ၣ်ညါအါကတၢၢ်လီၤ. ပှၤယဲလၢသ့ၣ်ညါအါန့ၢ်မးယၤတအိၣ်ဘၣ်. အဃိသတးန့ၣ် နက့ၤကွၢ်ကဒါက့ၤ ဖဲလၢသူမှဲထါခဲခဲအံၤ သုးက့ယဲၢ် အဝဲဒၣ်ထံကျိကပၤမတၤဒုကပၤ ပယီၤသုးကလၢၤလီၤလံ မ့ၢ်လံ. ဘၣ်ဆၣ်သနာ်က့န့ၣ် ပယီၤသုးကလၢၤအိၣ်လၢညါခါန့ၣ် ဂဲၤတအိၣ်ဘၣ်, ဂဲၤတအိၣ်ဘၣ်, ဂဲၤတအိၣ်ဘၣ်. ဘၣ်မနုၤအဃိသတးလၢဂဲၤတအိၣ်ဘၣ်လဲၣ်, ပယီၤသုးကလၢၤအိၣ်ဖဲန့ၣ်န့ၣ် ပယီၤအိၣ်လၢအကစၢ်တၢ်လီၢ်တၢ်ကျဲလီၤ. ပှၤကမျၢၢ်ဖိလဲၤဃုအီၣ်ဃုအီနာ်က့ ပယီၤတမၤပ့ၤပိာ်ဘၣ်, တမၤရှုံးဘၣ်, တခးပိာ်ကျိဘၣ်, တလူၤခးလၢကျိယံၤဘၣ်. ခဲခဲအံၤန့ၣ် ပပှၤကညီက့ၤဆီလီၤဝဲဒၣ်အဂဲၤခီဖျိလၢပယီၤတအိၣ်လၢၤဘၣ်. ဆီလီၤဝဲဒၣ်အဂဲၤတဖျၢၣ်န့ၣ်န့ၣ် ပှၤကညီအိၣ်လၢထံလီၢ်ကီၢ်ပူၤ လဲၤပှ့ၤဒၣ်လၢထံဆၢကီၢ်ဆၢမ့ၢ်ဂ့ၤ, လဲၤပှ့ၤဒၣ်လၢယိၤကီၢ်ပူၤတမ့ၢ်ဂ့ၤန့ၣ် ခဲခဲအံၤန့ၣ်မၤဝဲဒ်လဲၣ်. ကၠီၤတၢ်အါအီၤတီၤထီၣ်လၢအဂဲၤတက့ၢ်နီၤ, အဝဲအသုးခိၣ်တဂၤန့ၣ်အမံၤလၢ သုးခိၣ်ဆၣ်ပှဲၤမူ စကဲမူမ့ၢ်တဲနၢ်ကိၤတၢ်န့ၣ် မရၤမးထဲကွၢ်အတၢ်ဘၣ်နီၤ. Another jealous one. I'm sorry. ယသးကညီၤမးနၤနီၢ်မး နမ့ၢ် jealous ယၤတထဲန့ၣ်န့ၣ်နီၤ. အဝဲဒၣ်ဟၢနီၤ သုးခိၣ်ဆၣ်ပှဲၤမူ, သုးခိၣ်ဆၣ်ပှဲၤမူခဲန့ၣ် အိးထီၣ်ဝဲဒၣ် ဖဲလၢသူမှဲထါန့ၣ် ဂဲၤတဖျၢၣ်, ဂဲၤတဖျၢၣ်န့ၣ် မၤဝဲဒ်လဲၣ်န့ၣ် ပှၤလဲၤပှ့ၤအီၣ်တၢ်လၢထံဝၣ်ခီ ပှၤဟးက့ၤမ့ၢ်ဂ့ၤန့ၣ် ကိးဝဲဒၣ်တူၢ်ရ့ၣ်သၣ်တဖျၢၣ်န့ၣ် ယဲၢ်ဘး, တတွဲန့ၣ်တဆံ. Okay, fine. ပကလဲၤပှ့ၤအီၣ်တူၢ်ရ့ၣ်သၣ်တဖျၢၣ်န့ၣ် ပတဲဒိတပီၢ်လၢ 30, ပလဲၤပှ့ၤခံဖျၢၣ်န့ၣ် ခံပီၢ်ဘျဲၣ်, ပကဟးက့ၤကၠီၤန့ၣ် ပကဘၣ်ဟ့ၣ်လီၤဝဲဒၣ်ဂ့ၤ, အပှ့ၤန့ၣ် တူၢ်ရ့ၣ်သၣ်တဖျၢၣ်န့ၣ် ယဲၢ်ဘး, တတွဲန့ၣ်တဆံ. ဝံၤလံ, ဘၣ်သ့ၣ်သ့ၣ်ပကလဲၤမၤကၤအီၣ်ဝဲဒၣ် ပကလဲၤပှ့ၤဒၣ် အဖျၢၣ် 300, အဖျၢၣ် 300 န့ၣ် ထဲလၢတူၢ်ရ့ၣ်သၣ်န့ၣ်လီၤ ပတဲလၢသဲးသၣ်ခိတဘျုးခိဘၣ်, မ့မ့ၢ်လၢသဲးသၣ်ခိတဘျုးခိဒီးခီဒ်န့ၣ် အီၣ်ဝဲဒၣ်တပီၢ်န့ၣ် အယၤကဲၤနိ 30, ပှၤပတဲဒိ တၢ်ဖိတၢ်လံၤတခါန့ၣ် အပှ့ၤ, အဝဲမ့မ့ၢ်တပီၢ်န့ၣ် အီၣ်ဒၣ်ယဲသိးဒီးလၢ 30 ယၤကဲၤနိယဲန့ၣ်မ့ၢ်နီၤ. အအံၤသုကွၢ်စၢ်ပတဲဒိ ပကမၤအီၣ်မၤကၤအီၣ်တၢ် ပကလဲၤပှ့ၤတူၢ်ရ့ၣ်သၣ်အဖျၢၣ် 300, ကနဲလဲၣ်ပကဘၣ်ဟ့ၣ်အခိန့ၣ် တမၢလၢယဲၢ်ပီၢ်လံ, စ့ယိၤနီၤ, စ့ယိၤ စ့ယိၤ စ့ယိၤ, တမၢလၢယဲၢ်ပီၢ်လံ, ဖဲပလဲၤပှ့ၤန့ၣ် ပဟးက့ၤကၠီၤလၢချံလဲလံ, ချံလဲချံသိ, ဘၣ်ဟ့ၣ်ဘၣ်တၢ်အခိတမၢယဲၢ်ပီၢ်, မ့ၢ်တူၢ်ရ့ၣ်သၣ်အဖျၢၣ် 300 အံၤန့ၣ် ပက့ၤကၠီၤလၢလၢန့ၣ်န့ၣ် ပကဘၣ်ဆါက့ၤတဖျၢၣ်စးလဲၣ်. ပတဲပကပာ်လီၤဖဲလၢတဖျၢၣ်တပီၢ်, ဘၣ်ဟ့ၣ်လီၤလၢအဝဲဒၣ်အခိ ယဲၢ်ဘး, တပီၢ်လၢယဲၢ်ဘး, ချံလဲချံသိဒီး ဖဲန့ၣ်ပကဒွးဒီးဖဲန့ၣ် 20 ဘျဲၣ်, တူၢ်ရ့ၣ်သၣ်တဖျၢၣ်တခါက့ၤမ့ၢ်တုၤလီၤန့ၣ် ဒ်သိးနကအီၣ်ဘၣ်န့ၣ် ကဘၣ်က့ၤဆါတဖျၢၣ်တပီၢ် 50, တဖျၢၣ်တပီၢ် 50 န့ၣ် ဆါကန့ၢ်ဧါ, ပှၤပှ့ၤအီၣ်ကိးဂၤဒဲးကန့ၢ်ဧါ. အအံၤဖဲသူမှဲထါန့ၣ် ပယီၤသုးကလၢၤတအိၣ်လၢၤဘၣ်, ပှၤကညီသုးက့ၤပာ်ထီၣ်ကဒါဝဲဒၣ် ဂ့ၤ မၤအီၣ်ဝဲဒၣ်ခဲအံၤန့ၣ် ကယဲၢ်မ့ၢ်ပှၤဟးမၤကၤအီၣ်တၢ်မ့ၢ်ဂ့ၤ, ပှၤလဲၤပှ့ၤအီၣ်တၢ်လၢပှၤဟံၣ်ဖိဃီဖိအဝဲဒၣ် ပှၤဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢယၤကဲၤနိအဖီခိၣ်လီၤ. တလိၣ်လၢနန့ၣ် နမၤအီၣ်စံးဘှါယ့ နဟးက့ၤ နလဲၤပှ့ၤဒၣ်လဲာ်န့ၣ် နဟးက့ၤကၠီၤဘၣ်. နလဲၤပှ့ၤအီၣ်တၢ်လၢနဟံၣ်ဖိဃီဖိအဂီၢ်နာ်က့န့ၣ် နကဘၣ်ဟ့ၣ်တၢ်ခိတၢ်သွဲလီၤ. အဝဲန့ၣ်န့ၣ် သုက့ၤဆိကမိၣ်ကဒါစ့ၢ် ယတဲသုလံမ့ၢ်ဧါ, ယတဲသုလံမ့ၢ်ဧါ. ပယီၤသုးမီၤစိရိၤမ့ၢ်လီၤပှီၢ်ဘၣ်ဒၣ်လဲာ်လၢသုတၢ်ဟီၣ်ကဝီၤအပူၤန့ၣ်, နပှၤကညီဖိန့ၣ် ခီဖျိလၢခိၣ်နၢ်တဂ့ၤဘၣ်အဃိန့ၣ်, တၢ်ကွၢ်ဆၢၣ်မဲာ်လၢကဘၣ်ကွၢ်ဆၢၣ်မဲာ်ဝဲဒၣ် တၢ်အၢတၢ်သီတၢ်နးတၢ်ဖှီၣ်တၢ်မၤတရီတပါသ့ၣ်တဖၣ်န့ၣ် အကအိၣ်တစိၤသးလီၤဘၣ်လဲၣ် ခိၣ်နၢ်အိၣ်မူတကဲန့ၣ်အဃိသတးန့ၣ် ခဲခါအံၤပပှၤကညီဖိန့ၣ် အတန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်နီတမံၤမံၤဒံးဘၣ်. ထံဂၤကီၢ်ဂၤတပာ်ပနီၣ်ပှၤတၢ်နီတမံၤဘၣ်. ထံဂၤကီၢ်ဂၤထံၣ်လၢ ပှၤစံၣ်မှံဟးဖျိးဖိ, ပှၤလၢပူထီၣ်လီထီၣ်က့ၤကီၢ်ပယီၤပဒိၣ်, ပှၤလၢအဝဲဒၣ် အခိၣ်အနၢ်သ့ၣ်တဖၣ်န့ၣ် တၢ်အိၣ်တၢ်တအိၣ်တၢ်တယာ် ပခိၣ်ပနၢ်တၢ်အိၣ်တၢ်ယဲၢ်တနၤ အမဲရကၤကီၢ်မ့ၢ်လဲၤထံၣ်ဒၣ်လၢကွဲၤထူဝ့ အဟံၣ် ကၠီၤအဲၣ်နၤအဟံၣ် ကၠီၤလါထီၣ်အမါသ့ၣ်တဖၣ်န့ၣ် အဟံၣ် ကၠီနံၤအဟံၣ်, မတၤဂၤမးထဲမၤစၢၤထံဖိကီၢ်ဖိဘၣ်. ဘၣ်သ့ၣ်န့ၣ် ဒိၣ်ခါသဲးမးဝဲကဖျိးပၠးဒံး, ပှၤတသ့ၣ်ညါဝဲသ့ၣ်တၢ်အိၣ်သးခဲလၢာ်ဘၣ်ခီ. အဃိသတးန့ၣ် ခဲကနံၣ်အံၤန့ၣ် အဝဲသ့ၣ်မၤဝဲဒၣ်ဒ်လဲၣ်န့ၣ် ဘၣ်ပျၢ်သးလၢဟးအိးထီၣ်တၢ်ဒုး, ဟးအိးထီၣ်တၢ်ဒုး တမ့ၢ်လၢဟးအိးထီၣ်တၢ်ဒုးလၢကမၤန့ၢ်အပှၤကလုာ်တၢ်သဘျ့ဘၣ်န့ၣ်, ဟးမၤဖှီၣ်လီၤပှၤကလုာ်န့ၣ်, ဒိးစံၣ်ဒိးစံၣ်ဒိးစံၣ်ဘၣ်ညီန့ၣ်, အအံၤ သဲးသၣ်ခိၣ် ကဲအံၤတဖျၢၣ်န့ၣ် သုးခိၣ်အမံၤလၢဆၣ်ပှဲၤမူ ဆၣ်ပှဲၤမူ အကဲသုးခိၣ်ဖဲန့ၣ် ကိးတၢ်ခိတၢ်သွဲဖဲန့ၣ် တဘျုးခိၣ် သဲးသၣ်ခိၣ် တူၢ်ရ့ၣ်သၣ်ခိၣ် ကယဲၢ်မ့ၢ်ပှၤကၠီၤခီတၢ် ဘုသး လၢထံလီၢ်ကီၢ်ပူၤတပၤ နသ့ၣ်ညါ အဝဲဒၣ်ထံဒိၣ်ထီၣ်အဃိန့ၣ် သုးက့ယဲၢ်န့ၣ် ဘုတဂ့ၤဟုတဂ့ၤဘၣ်. အဃိသတးဒီးပှၤလဲၤပှ့ၤအီၣ်ဘုသးဟဲက့ၤ, နလဲၤပှ့ၤအီၣ်ဘုသးတဘိခံဘိနာ်က့န့ၣ် နဘၣ်ဟ့ၣ်လၢယၤကဲၤနိအဖီခိၣ် သုဆိကမိၣ်ပျးမး ပယီၤအိၣ်မးန့ၣ် ပယီၤမးတထၢတၢ်ခိတၢ်သွဲ, ကမျၢၢ်ထံဖိကီၢ်ဖိဟးထီၣ်ဟးလီၤအ့စ့လီၤ. အအံၤ ပယီၤတအိၣ်လၢၤဘၣ် အိၣ်က့ၤလၢပှၤကညီ လဲၤထီလီၤလၢ gate အကဲဘျုးကဲဖှိၣ်လၢထံဖိကီၢ်ဖိကမျၢၢ်အဂီၢ်မတၤဒ်လီၤ gate တဖျၢၣ်န့ၣ် ဟါ, ပယီၤတအိၣ်လၢၤဘၣ်, အကဘၣ်ကဲဘျုးကဲဖှိၣ်အါထီၣ်လၢထံဖိကီၢ်ဖိအဂီၢ်န့ၣ်မ့ၢ်ယၤ, တမ့ၢ် လၢအဝဲကဲထီၣ်ထံဖိကီၢ်ဖိတၢ်မၤတံာ်တာ်န့ၣ်, သုက့ၤဆိကမိၣ်ပျးစါကွၢ်မးန့ၣ်, အဃိသတးန့ၣ် ဘၣ်မနုၤအဃိသတးလၢသုးက့တၢန့ၣ် အိၣ်လၢ DKBA အပူၤအါလဲၣ်. ဘၣ်မနုၤအဃိသတးလၢသုးက့ယဲၢ်န့ၣ် ပှၤသုးက့ယဲၢ်ဒီဒူၣ်ဒီထၢဘၣ်လဲၤလီၤပျီအိၣ်လၢဃီတီၢ်အပူၤလဲၣ်. နအိၣ်သုးက့ယဲၢ်ပူၤအိၣ်ဒၣ်ပှၤထၢတၢ်ခိတၢ်သွဲ, ထၢပၠး, ထီပၠးနခိၣ်သၣ်ဃံလၢကျိ ဝံၤလီၤဒ်န့ၣ် ပှၤသုးက့ယဲၢ်ဖိသ့ၣ်တဖၣ်န့ၣ်မးလီၤ, သုးဝဲတဆီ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  လဲၤအိၣ်က့ၤလၢဃီတီၢ်ပူၤ, လဲၤအိၣ်လၢန့ၣ်ခီဒ်န့ၣ် ဒိးန့ၢ်ဘၣ်ဝဲဒၣ်မတၤဒုလီၤ. တဲဒၣ်ပလဲၤအိၣ်လၢန့ၣ်န့ၣ် BGF ကဟုကယာ်ပှၤ, တထၢတၢ်ခိတၢ်သွဲကဲကဲသိးဒီးလၢသုးက့ယဲၢ်ဘၣ်, တထၢပှၤသုးဘၣ်. ဝံၤန့ၣ် ပဒံၣ်ပဖိဘၣ်ကၠိလၢလိၤကၠိ ယကတဲသု, နမၢစၢ်ကွၢ် ကမျၢၢ်လၢသုးက့ခံသုးက့သၢသ့ၣ်တဖၣ်န့ၣ်န့ၣ်, အတၢ်ခွဲးတၢ်ယာ်လၢ အမ့ၢ်အိၣ်ဘၣ်ဖဲလၢပှၤကညီလၢဖီၣ်စုကဝဲၤလီၤလီၤဆီဆီတဖုကဲသိးဒီးလၢ DKBA အိၣ်လၢသုးက့တၢ သုးက့ဃု, KTLA အိၣ်လၢသုးက့လွံၢ်, အဝဲဒၣ် BGF အိၣ်လၢသုးက့ယဲၢ် သုးက့နွံ, မတဂၤမးတကနၣ်ဃုာ်အဝဲသ့ၣ်ဘၣ်. အဘၣ်လဲၣ်, ပှၤကညီလၢအဝဲပိာ်ထွဲဝဲဒၣ်, လူၤပိာ်ထွဲဝဲဒၣ်, မၤန့ၢ်ဝဲဒၣ် မ့ၢ်အီၤလဲၣ်စနံး, မၤန့ၢ်ဝဲဒၣ်မ့ၢ်အီၤလဲၣ်တၢ်ပြၢတၢ်ပြး အထံရူၢ်ကီၢ်သဲးသနူန့ၣ်, အိၣ်အဝဲသ့ၣ်န့ၣ်လီၤဒီး အဃိန့ၣ် အဝဲသ့ၣ်ပၢဝဲဒၣ်တၢ်ဒ်သိးဒီးလၢပယီၤသုးမီၤစိရိၤန့ၣ် က့ၤကွၢ်ကဒါဖဲလၢသူမှဲထါန့ၣ်, လၢယၤခါ gate တအိၣ်ဘၣ်. ပယီၤသုးမီၤစိရိၤစခါအိၣ်ဒံးအဆၢကတီၢ်န့ၣ် gate တအိၣ်ဘၣ်. ကမျၢၢ်ထံဖိကီၢ်ဖိလဲၤလ့အီၣ်ဒ့ၣ် free, လဲၤမၤအီၣ်တၢ် free ခဲလၢာ်ခဲဆ့, ပယီၤကခးလီၤပိာ်ကျိလၢထံၣ်ထီၣ်ကမျၢၢ်လဲၤဃုအီၣ်ဃုအီ အတအိၣ်ဘၣ်. ခဲခဲအံၤ ခီဖျိလၢပယီၤသုးတအိၣ်လၢၤဘၣ်အဃိသတးန့ၣ် ပှၤကညီန့ၣ်လဲၤထီလီၤဝဲဒၣ်အ gate, ဝံၤန့ၣ်ဆ့ၣ်နီၤခီအီၣ်တၢ်ကဲသိးဒီးသဒါစါ, ပမ့ၢ်ဘၣ်တဲန့ၣ်သုးက့ယဲၢ်န့ၣ် ကဲသိးဒီးလၢပှၤလဲၤပှ့ၤတၢ်လၢထံဆၢကီၢ်ဆၢပှၤဟဲက့ၤကၠီ တလိၣ်ကြၢးထီထီၣ် gate ဒီးအိၣ်ခိးအီၣ်တၢ်ကဲသိးသဒါစါလၢၤဘၣ်. သုးက့ယဲၢ်တၢ်ဒုးတၢ်ယၤနကနၣ်ပၠးစါ ထံဖိကီၢ်ဖိဒီဒူၣ်စံၣ်တက့ၤအိၣ်ဘၣ်လၢသဝီဘၣ် တက့ၤဖံးအီၣ်မၤအီၣ်ဘၣ်ဘၣ်. ခီဖျိလၢဖဲမဟိကထံဒိၣ်လီၤအဃိသတးန့ၣ် ဘုတဂ့ၤဟုတဂ့ၤဘၣ်. ကမျၢၢ်ဘၣ်အါကိးဒၣ်ထံဂၤကီၢ်ဂၤ ကဘၣ်လဲၤလၢထံဆၢကီၢ်ဆၢလဲၤပှ့ၤအီၣ်တၢ်ဟဲက့ၤ, ပကအိၣ်ခိးအီၣ်ဒံးလၢကျဲဒံး, အတအါတလၢယၤ, အတအါတလၢယၤ. စကဲမူန့ၣ်တဲကြီတၢ်, မ့ၢ်တဲကြီတၢ်န့ၣ် သုးခိၣ်ဆၣ်ပှဲၤမူ, ပှၤကညီလၢအဝဲဒၣ်အိၣ်ခိးအီၣ် gate သီသီတဖျၢၣ်န့ၣ်, ဘၣ်သးဟဲထီဒါယၤ တဲကမျၢၢ်တၢ်ဂ့ၢ်တၢ်ကျိၤ, ဃုသ့ၣ်ညါဝံၤန့ၣ်ဟဲထီဒါယၤ, အစကဲမူတဲကြီတၢ်ဘၣ်ဒုးဒီးဟဲမီၤယၤ ဟဲမီၤလၢဟံၣ်ခီၣ်ထံး, ယကလၢ်တံၢ်လီၤနါဒ့ခံကဘၣ်ပိာ်, ကဘၣ်လဲၤမၤ plastic surgery, ယကလၢ်မဲာ်သၣ်ချံကဘၣ်လီၤတဲာ်, ကဘၣ်လဲၤထီထီၣ်ဒၣ်မ့ၢ်တလဲၤမဲာ်သၣ်ချံ အဃိန့ၣ် ယတဲသု, ဒုးတၢ်, ပယီၤဖိကလၢၤလီၤမၢ်, ပှၤကညီကဒိးန့ၢ်ဘၣ်တၢ်ခွဲးတၢ်ယာ် ဆိကမိၣ်တဂ့ၤ. ပှၤတဒူၣ်န့ၣ်န့ၣ် ကနီၤဟးထီၣ်ပယီၤဒ်သိးဒီးကဆီလီၤဘၣ်အ gate ကအိၣ်ခိးအီၣ်ဘၣ်တၢ်, ကနီၤဟးထီၣ်ပယီၤဒ်သိးဒီးလၢအဝဲဒၣ် တၢ်လီၢ်လၢပယီၤအိၣ်န့ၣ် အမ့ၢ်လဲၤအိၣ်ဘၣ်ဒၣ်န့ၣ် အဝဲကအီၣ်ဘၣ်အါထီၣ်, အဒွးလၢအကအီၣ်ဘၣ်ဝဲဒၣ်လီၤ. အတဒွးလၢအတၢ်ကဂ့ၤထီၣ်, အကဒွးလၢအတၢ်ထံဖိကီၢ်ဖိကအိၣ်မူဘၣ်ဂ့ၤထီၣ်ဘၣ်. တနီၤနီၤန့ၣ် အတဲဒၣ်ယဲလၢ လၢယၤ, တနီၤနီၤန့ၣ် တဲဒၣ်ယဲမး လၢပပှၤကညီဖိဒုး ကအိၣ်မုာ်အိၣ်ခုၣ်ဘၣ်အဂီၢ်ဒုး ပလိၣ်ဘၣ်ဝဲဒၣ်ကမျၢၢ်လၢထံချၢကီၢ်ချၢတၢ်ဆီၣ်ထွဲမၤစၢၤလီၤနီၤ. အဃိသတးန့ၣ် ပအဲၣ်ဒိးလၢကမျၢၢ်ကိးဂၤဒဲးကဆီၣ်ထွဲကမျၢၢ်, အဝဲဒၣ်ပအဲၣ်ဒိးလၢအဝဲဒၣ် ကဲသိးဒီးလၢပတၢ်ဃူပလိၣ်ဘၣ်က့ၤ ပတၢ်ဃူတၢ်ဖိး, ဝဲလီၤ ယကတဲသု, တၢ်တဒူၣ်န့ၣ်န့ၣ် ဂျ့ထဲဒၣ်, ဂျ့ထဲဒၣ်, ပှၤတဒူၣ်န့ၣ် တလိၣ်ဘၣ်တၢ်ဃူတၢ်ဖိးဘၣ်. ပှၤတဒူၣ်န့ၣ်န့ၣ်, အအံၤနကွၢ်စၢ်လၢသုးက့တၢဘၣ်မနုၤအဃိသးလၢတစဲးဘိးဘံၣ်ဘၣ်လဲၣ်. ဘိးဘံၣ်နာ်က့အဂဲၤအိၣ်တဖျၢၣ်ခံဖျၢၣ်. ဘိးဘံၣ်န့ၢ်ကျိၣ်န့ၢ်စ့တဒူၣ်န့ၣ် အဝဲသ့ၣ်ကွၢ်ဒၣ်လၢအဃၢၤန့ၣ် အသးကဲၤဝဲ, အဘၣ်သးအီၣ်ဝဲ. အဃိသတးန့ၣ် ကိးနံၤဒဲး ကိးနၤဒဲး သိၣ်ဒၣ် KIC တၢ်ကစီၣ် သိၣ်ဒၣ်တၢ်ကစီၣ်သန့လၢတဘၣ်ဘျီးဘၣ်ဒါဘၣ်ဝံၤလီၤဒုန့ၣ် အဝဲဒၣ် တဲအၢတဲသီဒၣ်ပှၤကညီလၢ အဘၣ်သးအီၣ်ဝဲဒၣ်အတၢ်တဖုန့ၣ် ဒ်န့ၣ်လီၤ. ပယီၤသုးမီၤစိရိၤနာ်က့ မ့ၢ်တအိၣ် ဖဲတၢ်လီၢ်ဝဲန့ၣ်ဘၣ်န့ၣ် အဝဲသ့ၣ်မ့ၢ်ဒိးန့ၢ်ဒၣ်န့ၣ် အဝဲသ့ၣ်ကလဲၤအီၣ်ဘၣ်ဝဲ. အတမ့ၢ်လၢပယီၤသုးမ့ၢ်တအိၣ်လၢၤဘၣ်ဘျီဒ်န့ၣ် ယပှၤကညီဖိန့ၣ် အကန့ၢ်ဘၣ်ဒၣ်တၢ်ခွဲးတၢ်ယာ်, ယပှၤကညီဖိန့ၣ် ကအီၣ်ဘၣ်အီဘၣ်လၢအဂ့ၤ, ယပှၤကညီဖိကလဲၤဘၣ်အံၤစ့ အတမ့ၢ်ဘၣ်. ယကတဲသု, တၢ်လၢစကဲမူန့ၣ် တတဲကရီဒီးဘၣ်. အတဲတၢ်မ့ၢ်တၢ်တီအဃိသတးန့ၣ် အဝဲဒၣ် ပကတဲလဲၣ်, ပှၤကနၣ်တၢ်မုာ်လီၤ. တၢ်လၢတၢ်မ့ၢ်တၢ်တီန့ၣ် အကနၣ်မုာ်လီၤမ့ၢ်နီၤ. ပှၤကညီလၢ အတစဲးတၢ်မ့ၢ်တၢ်တီဘၣ်န့ၣ် အကနၣ်တမုာ်ဘၣ်. It's okay လီၤ. Few people. No, I'm not worried. အဃိသတးန့ၣ် အအံၤဒီး ခဲခဲအံၤန့ၣ် ကတၢၢ်တံာ်, ကတၢၢ်တံာ်ဖဲလၢပယီၤဟဲထီၣ်န့ၢ်ကဒါဝဲဒၣ်န့ၣ် ပှၤသုးဖိသံဒီဒူၣ် အဘၣ်လဲၣ်. ကတြီဆၢပှၤကညီအဝဲအကျိချံ 120 လဲၣ် နကျိ 16, လၢအချံတဂၤန့ၣ် 30 န့ၣ် နတြီဆၢကန့ၢ်ဧါ. ဒီးဖဲလၢပှၤဟဲထီၣ်ကတၢၢ်တ့ၢ်န့ၣ် ဖိသၣ်လၢအသံတ့ၢ်တဒူၣ်န့ၣ် အဝဲသ့ၣ်ဂုာ်န့ၢ်ဝဲဒၣ်အသးသမူန့ၣ် အဝဲဒၣ် အဂုာ်န့ၢ်ဝဲဒၣ်အကၠိၣ်န့ၣ်တဂၤ န့ၢ်နီတဂၤဘၣ်. သံတ့ၢ်လီၤ. ဝံၤန့ၣ်လၢအဂုာ်န့ၢ်အကျိၣ် အဝဲဒၣ်အကၠိၣ်တန့ၢ်ဘၣ်န့ၣ် ရှုံးကလၢပှၤသုးဖိအကၠိၣ် ရှုံးလၢကျိခဲလၢာ်ခဲဆ့လီၤ လၢအသံတ့ၢ်သ့ၣ်တဖၣ်န့ၣ်. ဝံၤန့ၣ်ခီဖျိလၢပှၤဟဲထီၣ်န့ၣ်အဆူၣ်တလၢ နကျိချံတအိၣ် ပှၤဟဲထီၣ်မ့ၢ်ဆူၣ် ပှၤဟဲစၢၤ, ပှၤဟဲစၢၤဃီၤလၢ drone, တချုးလၢပှၤသုးဟဲဘၣ်န့ၣ် ပှၤဟဲ drone ဟဲဆိ, drone ဟဲစၢၤတၢ်လီၢ်ပျီမး အပှၤကညီဟဲ, ပှၤကညီပိာ်ထီၣ် ဝဲဒၣ်ပယီၤသုးပိာ်ထီၣ်ကဒါအခံ, ပှၤပိာ်ထီၣ်န့ၣ် ပယီၤသုးအလီၢ်ခံန့ၣ် အိၣ်ဝဲဒၣ် 120, နပှၤသုးဖိခီဒုန့ၣ် ကျိ 16 အချံတဂၤအဖျၢၣ် 30, နကလဲၤတြီဆၢမတၤဒုလီၤ. အဝဲတဲဒၣ် အဝဲသ့ၣ်န့ၣ် မၤတၢ်နာ်က့တမ့ၢ်လၢအဆိကမိၣ်ဒၣ်လၢ အ ready တၢ်ဘၣ်, တပာ်လုၢ်ပာ်ပှ့ၤပှၤသးသမူဘၣ်အဃိသတးန့ၣ် အတ ready ဘၣ်မး. ဝံၤန့ၣ် ပှၤသုးဖိလၢအစံၣ်တဘၣ်လၢၤဘၣ်, စံၣ်လၢန့ၣ်အီၤဒီးပယီၤ, အိၣ်လၢန့ၣ်အီၤဒီးပယီၤ drone လဲလဲ အဃိသတးန့ၣ် မၤအီၤလီၤ. လီၤအုးသုလၢပှဲၤလိာ်ကျိပူၤဒီဒူၣ်ညါ. သုတဘၣ်ထံၣ်ထဲလၢဒးဘီဟးကၠီလၢမဲာ်ကးတဘ့ၣ်ဘျီဒီး အါ ယထံယကီၢ်ကန့ၢ် မုၢ်လၢ်တဂ့ၤ. နပှၤသုးဖိလၢဟ့ၣ်လီၤအသးသမူ, နပှၤသုးဖိလၢဘၣ်ကီဘၣ်ခဲလၢတၢ်မဲာ်ညါခဲအံၤန့ၣ် ဒီဒူၣ် အဘၣ်လီၤ. ခိၣ်နၢ်မးတဃူတဖိး, အသံဝဲဒၣ်လၢကမျၢၢ်အသံလီၤဘၣ်သုးဖိကလီကလီန့ၣ် ယဲယကဘၣ်တဲ, ယကဘၣ်တဲမးတၢ်တဒူၣ်အံၤ, ပှၤတဲနဟ့ၣ်လီၤပယီၤ target, ပယီၤအံၤတလိၣ်ဟ့ၣ်လီၤ target ဘၣ်. လၢအဝဲသ့ၣ်ကျါန့ၣ် ပယီၤဒီဒူၣ် လၢဟ့ၣ်လီၤပယီၤတၢ်ကစီၣ်ဂ့ၤန့ၢ်ယၤဒံး ကတၢၢ်တံာ်ဝဲဟဲထီၣ်လၢန့ၣ်နၤ ဖိသၣ်လၢအအိၣ်တ့ၢ်သ့ၣ်တဖၣ်န့ၣ် တဂၤဟံးဝဲအကၠိၣ်တန့ၢ်ဘၣ်. ကျိၡိပှၤကညီၡိ ဝံၤန့ၣ်ဖဲအဖီခိၣ်န့ၣ် စံၣ်တဘၣ်လဲၤတဘၣ်က့ၤတဘၣ်လၢၤဘၣ်ကျိချံလၢာ်န့ၣ် သံတ့ၢ်ဟၢလီၤအုးသံလၢပရဲၣ်ပှဲၤလိာ်ကျိပူၤဒီဒူၣ် တနီၤနီၤန့ၣ် ပျံၤက့ၤတၢ်န့ၣ် အခိၣ်နူာ်မးတမၤတၢ်မၤဘၣ်. ဖိသၣ်တနီၤညါဘီၣ်တလၢနထံဧါ, တၢ်ကီတၢ်ခဲတကွၢ်ဆၢၣ်မဲာ်ညီနုၢ်ဘၣ်. ဝံၤလီၤတမ့ၢ်စ့ၢ်ကီးဖိသၣ်လၢအဘၣ်ကစၢ်ဘၣ်သးလဲၤကဲသုးတမ့ၢ်ဘၣ်. ပှၤလဲၤကိးဆူၣ်လၢသုး, ပှၤလဲၤဒီးပှၤလဲၤဒိးထီၣ်တၢ်မၤလိ, ဝံၤလီၤပှၤလဲၤဆှၢတၢ်မဲာ်ညါန့ၣ် ပှၤတဟးဒုးလိအဝဲသ့ၣ်တၢ်လၢပျီကၠါနီတဘျီဘျီ, ပှၤတဟးမၤလိဂ့ၤအဝဲသ့ၣ်တၢ်လၢဝဲဒၣ်နီတဘျီ, direct လၢလဲၤတၢ်မဲာ်ညါန့ၣ် တနီၤနီၤန့ၣ် အခိၣ်နူာ်မးတမၤတၢ်မၤလၢၤဘၣ် ယတဲသု. ဖျါက့ၤလီၤလၢပှၤအီကသံၣ်ကသ့ၣ်အပျုၢ်တဒူၣ်န့ၣ်, အန့ၣ်တမ့ၢ်အီကသံၣ်သ့ၣ်အပျုၢ်ဘၣ်, ပျံၤက့ၤတၢ်ဟီ. အအံၤန့ၣ် တနံၤမ့ၢ်တဲလီၤတၢ်လၢ social media အဖီခိၣ်န့ၣ် ငါတို့နိုင်ငံရေးက ဘၣ်လဲၣ် ရာခိုင်နှုန်း ဘာညာ ဘာရာခိုင်နှုန်းမှ မရဘူး အရင်က ပိုဆိုးသေးတယ်နော် အအံၤခဲခါအံၤန့ၣ် ပှၤကညီလၢအအိၣ်ဘိကၠိလဲၣ်ဧါ, ပှၤကညီလၢအိၣ်လၢဘိကၠိလဲၣ်တဒူၣ်န့ၣ် ဘၣ်စံၣ်ပယီၤစံၣ်လံ, လဲၤလီၤစံၣ်လၢထီၣ်ကျီၢ်ခံ, လဲၤလီၤစံၣ်လၢထီၣ်ကျီၢ်ခံလံန့ၣ် ပှၤလဲၤလူၤဒံး ထၢသုးလၢန့ၣ်ဒံး, ခဲခဲစံၣ်လီၤလၢဃီတီၢ်ပူၤလဲၣ်လံ, အဘၣ်လီၤ, ဃီတီၢ်ပူၤအီၤဒုဒီး BGF တၢ်လီၢ်အဃိသတးန့ၣ် ပှၤတထၢသုးဘၣ်, လဲၤလီၤစံၣ်အိၣ်လၢ BGF တၢ်လီၢ်န့ၣ် နဆိကမိၣ်န့ၣ်လီၤ KNU န့ၣ်, ကဲသိးတလၢ BGF အိၣ်လၢအဝဲဒၣ် ကမၤမိၢ်သ့ၣ်, ကမၤမိၢ်န့ၣ်, ဘယ်စစ်ကြောင်းလဲၣ်, တပ်မဟာ 4 ကတၢၢ်တံၢ်မး, တပ်မဟာ 5 ကတၢၢ်တံၢ်န့ၣ် ကတၢၢ်တံၢ်ဝဲက့ၤထီၣ်ကဒါန့ၣ်န့ၣ် အအံၤခူလၢဘဲထီၣ်အံၤန့ၣ် ကတၢၢ်တံၢ်ဝဲသ့ၣ်ကက့ၤထီၣ်ကဒါဝဲဒၣ် ဟ့ၣ်လီၤဝဲဒၣ်ကျိချံထဲလဲၣ် တဂၤဖျၢၣ် 50. အဃိန့ၣ် ပှၤကညီလၢသုဆၢသုဒံၣ်သုဖိလၢသုးကျါတဒူၣ်န့ၣ်န့ၣ် အဝဲဒၣ် မၤဃးန့ၢ်သုဖိတလါန့ၣ် ကျိချံတဂၤဖျၢၣ် 50 စခါဒီတဖျၢၣ်န့ၣ် ကျိချံတဂၤဖျၢၣ် 50 ထီၣ်သု, ထီၣ်မ့ၢ်န့ၢ်နာ်က့ဒီး ပှၤဟ့ၣ်လီၤပှၤသးသမူ လၢနန့ၢ်ဝဲဖိဝဲန့ၣ်, ဝံၤလၢတလါခံလါဝဲဟဲထီၣ်န့ၢ်ကဒါ အမျးမတၤဒုလီၤ. ပြင်ဆင်မှုမးတအိၣ်, တမ့ၢ်လၢပှၤကဒုးန့ၢ်ထံဒုးန့ၢ်ကီၢ်အံၤ, ပှၤပြင်ဆင်မှုကအိၣ်ဧါ, ပှၤဒုးပျီကၠါတၢ် အအံၤလၢအဝဲဒၣ် NUG တၢ်ကစီၣ်အပူၤ, လၢပယီၤတၢ်ကစီၣ်လၢဘၣ်ဃးဒီးလၢ NUG ကဘၣ်န့ၣ်တဲ, ရန်ကုန်မြို့မှာ ဝင်မယ်, မ့ၢ်မိၢ်တဲမ့ၢ်ကလဲၤဝင်မ့ၢ် နေပြည်တော် န့ၣ် ခံနံၣ်ပူၤဝဲလံမ့ၢ်, တတုၤ နေပြည်တော် ဒံးဘၣ်. ကဲသိးအလူငွေရအောင် သူတို့ဘယ်လိုလုပ်ရမလဲဆိုတာ သူတို့သိတယ်လေ. နေပြည်တော်ဝင်မယ်, ရန်ကုန်မြို့မှာ နီးလာပြီ, မင်းအောင်လှိုင် ကျဆုံးတော့မယ်ဆိုပြီးတော့ ပြည်သူတို့ရေ, ငရုတ်သီးတွေ, ကျည်ဆံတွေ ကူညီပါဦး, ဒီလိုမျိုးလဲ, ဘယ်ကိုမှမရောက်တာ. အအံၤန့ၣ် ကက့ၤထီၣ်ကဒါကတၢၢ်တံၢ်န့ၣ်, ဟးခွဲဝဲဒၣ်ဟံၣ်တဖျၢၣ်န့ၣ် ကဘၣ်လဲၤဖီမ့ၤတဂၤ, မ့ၢ်တလဲၤဖီမ့ၤဘၣ်န့ၣ်, တဂၤဟံၣ်တဖျၢၣ်န့ၣ်တကလီၢ်, စစ်ပြေးရှောင်ပၠး, ဟံၣ်လီၤပှီၢ်မတၤဒုလီၤပှီၢ်ပၠးလၢာ်လံ. ဖဲန့ၣ်အယဲၢ်ပူၤန့ၣ် ဘၣ်လဲၤဖီမ့ၤန့ၣ် တဘၣ်နီတမံၤဘၣ်အံၤ. ပှၤကညီတနီၤအိၣ်ဒီးတၢ်ဆိးက့ဆိကမိၣ်က့ၤ, ဒီးတနီၤနီၤဒီးအသးပှၢ်လံက့ၤ, လဲၤတကဲဘၣ်ခီဒ်န့ၣ် ကဘၣ်ဟ့ၣ်ဝဲဒၣ်စ့တကလီၢ်, နကလဲၤဃုမလီၤစ့တကလီၢ်. ကနဲလၢဟးအိးထီၣ်ဝဲဒၣ်တၢ်ဒုးသုးက့ယဲၢ်ဘ့ၣ်လၢာ်န့ၣ် ဘၣ်ကီဘၣ်ခဲအိၣ်ဝဲဒၣ်သုးက့ယဲၢ်, သုးက့နွံဘ့ၣ်လၢာ်န့ၣ် ဘၣ်ကီဘၣ်ခဲအိၣ်ဝဲဒၣ်သုးက့နွံဘ့ၣ်လၢာ်, ဝံၤလီၤဒုဒီး ဖဲန့ၣ်ယဲၢ်ပူၤန့ၣ် ဟးဃ့ဒီးတၢ်ဒီး ဟုတ်တာပေါ့, မျှော်လင့်ချက်ကိုပေးပြီးတော့လေ အလှူငွေကို လိုက်တောင်းနေတာ, ရတော့မယ် ရတော့မယ်, ဘာလဲ ပုလဲမြို့နယ်လည်း အကုန်လုံးဝယ်နေပြီ, အော် ရန်ကုန်မှာ ဝင်တော့မယ်, အော် နေပြည်တော်မှာလည်း နီးလာပြီ, ပြည်သူတို့ရေ, ကူညီပါဦး, ဘာလဲ, ပြည်သူကို မျှော်လင့်ချက်ကို လိုက်ပေးပြီးတော့ အလှူငွေကို လိုက်လံတောင်းစားနေတာ. ယဲယတဲတတီလီၤ. ဒၣ်ဘီဒိးထီၣ်ဝဲ ဟးဒိးထီၣ်ဝဲလၢအမဲရကၤ, ဝဲ Facebook ဟးဒိးထီၣ်ဝဲလၢ video လဲလိာ်, ယကတဲသု, ပှၤကၢၣ်တၢ်မၤန့ၣ် မၤဝဲဒ်န့ၣ်လီၤ. ခိၣ်နၢ်လၢမၤအီၣ်တၢ်ပၢၢ်ဆၢန့ၣ် မၤဝဲဒ်န့ၣ်လီၤ. ကွၢ်တီနံၤန့ၣ်မး ကျီၢ်ပှဲစါအစ့တပှ့ၤ, ပနၢ်ပှဲစါအစ့တပှ့ၤ, ကဲကၠိခိၣ်တအီၣ်ဘၣ်ကမူနီၢ်နီၢ်ဘၣ်, ပှၤကညီအဲၣ်ကျိၣ်အဲၣ်စ့, တုၤဒၣ်လဲာ်လၢပယီၤကဟ့ၣ်အီၤစ့န့ၣ်, မၢနီၢ်ဆိပှၤသုးက့ခံသုးရ့ၣ်ခံဘ့ၣ်, က့ၤပာ်လီၤတၢ်စုကဝဲၤလၢပယီၤအစုပူၤ က့ၤလီၤအလ့ဝ့ၤ, ပှၤသုးရ့ၣ်ခံဘ့ၣ်န့ၣ် တပိာ်ခံဘၣ်အဃိန့ၣ် အတၢ်ဂ့ၢ်တၢ်ကျိၤပိာ်ထီၣ်န့ၣ်, တီနံၤဘၣ်တၢ်ကမၣ်န့ၣ် တီနံၤ, အဝဲဒၣ်ပှၤစၢဖျိးဝံၤလၢဘဲကျိးဟဲကဲကၠိခိၣ်န့ၣ်, ကဲကၠိခိၣ်လီၤန့ၣ် တၢ်လဲၤ လှုပ်ရှားသမား, ပှၤအဝဲဒၣ်အဆၣ်သမားန့ၣ် အိၣ်မူယဲန့ၣ်လီၤ. ခဲကဲကၠိခိၣ်, ကမၤဂ့ၤမၤဝါသးယသရၣ်, အဲၣ်တၢ်ဘူၣ်တၢ်ဘါလိၤလိၤ, ကျန်းမာရေးကို ဂရုစိုက်လိၤလိၤ ဘါလိၤလိၤ ဒီလိုမျိုးလီၤဒ်န့ၣ် ပှၤကွၢ်ဒၣ်အါ ဒ်စယၤ ပြီးတော့ အတန်းထဲမှာ ကျောင်းအတန်းထဲမှာဆိုရင် ဘာလဲ နိုင်ငံရေးစကားပြောမယ်ဆိုရင် ပံတၢ်လိၤလိၤ ဘါလိၤလိၤဆိုပြီးတော့လေ လၢ KNU အပူၤန့ၣ် ပှၤလဲၤကိးဒၣ်တီနံၤလၢကကဲထီၣ်ဝဲဒၣ်မနုၤလဲၣ်, ဘၣ်တၢ်ယွၤထီၣ်တီနံၤလၢခီဖျိလၢတၢ်စံးတၢ်ကတိၤသ့အဃိသတးန့ၣ် ဘၣ်တၢ်ယွၤထီၣ်တီနံၤလၢအဝဲဒၣ် ဟၢပှၤကတိၤတၢ်ပၢ, ခဲခဲအံၤတီနံၤပှၤကတိၤတၢ်ပၢဟးတဲမနုၤလီၤ, တဲတၢ်လီၤမုၢ်လီၤဖး, တဲတၢ်လၢတမ့ၢ်လၢအကစၢ်ပှၤကလုာ်အဂီၢ်ဘၣ်. NCA ဖုပှၢ်တဒူၣ်န့ၣ် ယီၢ်ကမျိာ်န့ၢ်က့ၤအီၤန့ၣ် တီနံၤကဘၣ်တဲဒၣ်ဒ်လဲၣ်န့ၣ်, ပှၤတဒူၣ်န့ၣ် သိၣ်လိန့ၢ်အီၤလၢကဘၣ်တဲလီၤ တီနံၤတဲန့ၣ်, အဃိန့ၣ် ပှၤကညီလၢသုးက့ခံသုးက့သၢ, သုမ့ၢ်လီၢ်ကီက့ၤသုကျီၢ်ပှ့ၤ သုပနၢ်ပှ့ၤလၢတီနံၤလံအီၤသုတဒူၣ်န့ၣ်, တီနံၤအီၤလၢဝ့ၢ်မဲၢ်စီးန့ၣ်, ယိၤကီၢ်ဝ့ၢ်မဲၢ်စီးန့ၣ်လီၤ သုထီၣ်ဃ့သုကမၣ်န့ၢ်လံ. အဃိသတးန့ၣ် ဒးဘီကဒီးလၢမဲာ်ဒီးကကွါ, စၢၤကီၢ်ပှၤကလဲၤ interview, ငါတို့ပြည်သူအတွက်ဆိုရင် ဒီလိုမျိုး ဒီလိုမျိုး, ပှၤမၤတၢ်မၤလၢတၢ်ပၢၢ်ဆၢအပူၤဒုး ပှၤဖီၣ်ထီၣ်ကျိန့ၣ် ပှၤတဲလၢပှၤ ပြည်သူအတွက် ကိးဂၤဒဲးလီၤ. ပှၤတတဲလၢ ပြည်သူကို ငါပြန်တိုက်မယ်, ပြည်သူကို ဒုက္ခရောက်အောင် ငါလုပ်မယ် ဘယ်သူမှမပြောဘူးလေ, ဟုတ်တယ်မဟုတ်လား? ဒေါ်အောင်ဆန်းစုကြည်တောင်မှ ဒီလောက်ထိ ယုတ်မာတာကို သူဒီလိုပဲ ပြောနေတာပဲလေ. အဃိသတးန့ၣ် နက့ၤဆိကမိၣ်ပၠးစၢ်ကွၢ်မး, အအံၤ မတၤဒုဖိလီၤ မတၤဒုဖိလီၤ, နဖိလီၤတဒူၣ်န့ၣ်န့ၣ် ပယီၤက့ၤထီၣ်ကဒါန့ၢ်ကိးခါဒဲးန့ၣ်, မ့ၢ်ဒီးပယီၤထီၣ်န့ၢ်ဒၣ်န့ၣ် နမ့ၢ်နၢ်ဟူဒၣ်လၢဖိဒံဖိသၣ်အိၣ်န့ၣ်, နစိတ်ဓာတ်ကျ, နဒေါသထွက် နသ့ၣ်ညါ, လၢတၢ်ဂ့ၢ်မနုၤလီၤ, နီၢ်ဧၢ ပှၤဟ့ၣ်ပှၤကျိချံအဖျၢၣ် 30 လီၤဘျီဒုး, နတြီန့ၢ်ဝဲလဲၣ်, ဒီးသးသကိးနာ်က့သံတ့ၢ်ညါဒီဒူၣ်, သးမးသးပျံၤတၢ်လၢာ်လံ. နီၢ်နီၢ်န့ၣ် တၢ်လၢပှၤအိၣ်လၢအဝဲဒၣ်သုးပူၤ ပှၤအိၣ်လၢအဝဲဒၣ်တၢ်ပၢၢ်ဆၢပူၤန့ၣ် ပှၤသးကဘၣ်ဆူၣ်လၢလၢ, သံဒၣ်ဝဲ, ယကမၤ, ယကမၤတုၤလၢယပှၤကလုာ် အဝဲဒၣ်ဟပူၤဖျဲး, ပှၤသုးဖိခဲခါန့ၣ် လဲၤတဲဝဲတၢ်လီၤအီၤန့ၣ် လၢအဝဲဒၣ် တမ့ၢ်လၢလဲခိၣ်ဘၣ် တၢ်ခူသူၣ်အပူၤန့ၣ် အိၣ်ကနဲအပျံၤတၢ်လီၤ. အဘၣ်လဲၣ်, ခိၣ်နၢ်တၢ်ဖံးတၢ်မၤ အမ့ၢ်အတီ အတမ့ၢ်တတီန့ၣ် အဝဲသ့ၣ်သ့ၣ်ညါဝဲ. စံၣ်ဖျိးအီၤဒီးပှၤလဲၤကိးလၢနမိၢ်နပၢ်သးပှၢ်နံၣ် 70, နစဲးမၤအီၤဒီးနစိတ်ဓာတ်ကျ, ဘာအောင်မြင်မှုရမှာလဲ. နကအောင်မြင်လၢကျဲမတၤဒ်လဲၣ် နမ့ၢ်မၤတၢ်မၤလၢ နစ့ၣ်တပၤဘၣ်န့ၣ်, ကဲသိးဒီးတၢ်ဖံးတၢ်မၤတခါ, နလါလဲဒိၣ်ထီၣ်ဝဲ, ကိးနံၤဒဲးနကလဲၤမၤတၢ်မၤ 8 နၣ်ရံၣ်အတီၢ်ပူၤန့ၣ် နကခါလီၤနခီၣ်လၢလၢဟံၣ်ပူၤန့ၣ်, နဆိကမိၣ်ပာ်လီၤ, တၢ် 8 နၣ်ရံၣ်ဒုး မၤမၤလီၤ, တမုာ်ဘၣ်. နန့ၢ်က့ဧါ, နသးတဖှံလၢတၢ်မၤဝဲန့ၣ်ဘၣ်. ဒီးတၢ်မၤတခါခါန့ၣ် ခီဖျိလၢ နသးနၢၤ န့ၢ်က့စှၤလီၤ. ကိးနံၤဒဲးနလဲၤမၤတၢ်မၤနသးဖှံန့ၣ် နၣ်ရံၣ်တလဲၤချ့ယၤ, နစိတ်တချမ်းသာယၤ ဒ်န့ၣ်လီၤ. ပှၤမၤတၢ်ပၢၢ်ဆၢပှၤအဲၣ်ပပှၤကလုာ်မး ပှၤမၤတၢ်ပၢၢ်ဆၢ, ပှၤမၤတၢ်ပၢၢ်ဆၢလၢပပှၤကလုာ်အဂီၢ်ဘၣ်ကီဘၣ်ခဲအဃိန့ၣ် ပှၤမၤဝဲဒၣ်တၢ်ပၢၢ်ဆၢ. ဘၣ်မနုၤအဃိသတးလၢပှၤမၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် 80 ရာခိုင်နှုန်းန့ၣ် အသးတအိၣ်မၤဝဲဒၣ်ဘၣ်လဲၣ်. နခိၣ်နၢ်တဒူၣ်န့ၣ် အီၣ်ယုၢ်တံၢ်အီၣ်သးဒီလီၤတၢ်, အဝဲန့ၢ်ဝဲဒၣ် တၢ်ခွဲးတၢ်ယာ်တစဲးန့ၣ် မၤထီၣ်က့ၤတက့ၢ်, န့ၢ်တၢ်ခွဲးတၢ်ယာ်တစဲး မၤထီၣ်က့ၤတက့ၢ်, တမ့ၢ်လၢအဝဲသ့ၣ်ဒုးန့ၢ်အထံဖိကီၢ်ဖိတၢ်သဘျ့, အဒုးန့ၢ်အက့ၢ်, ကဲသိးဒီးအကတီၢ်လီၤဘၣ်က့ၢ်, က့ၤလဲၤလဲၤလီၤ. နဆိကမိၣ်န့ၣ်ယလီၤ ပှၤမ့ၢ်တဲလၢ ဒီးဖိဒိၣ်ခွါဧၢ မုၢ်ဂၤတအီၣ်ဘၣ်လၢၤဘၣ် မုၢ်ဂၤမ့ၢ်ဟ့ၣ်နၤ တၢ်ခိတၢ်သွဲတဘၣ်ဘၣ်အံၤဒုး အဝဲဒၣ်မၤကွၢ်ဒီးအီၣ်ဟၢ မုၢ်ဂၤခ့ၣ်နၤပှဲၤန့ၣ်ဧါ. သုမ့ၢ်တဘၣ်သးဟဲက့ၤလၢၤဘၣ်န့ၣ် ဟဲခီဂီၤဖဲအံၤတဂ့ၤ, သူၣ်ဂ့ၤဖးကူထီၣ်ဒီးအတနီၤဒံး, သူၣ်ဂ့ၤဖးကူထီၣ်ဒီးအတနီၤဒံး. အါန့ၣ်န့ၣ်န့ၣ် နကွဲန့ၢ်လွဲန့ၢ်ထံဖိကီၢ်ဖိလၢ ထံဖိကီၢ်ဖိကတူၢ်ဘၣ်လၢနသုကဲဝဲဒၣ်တၢ်ဒီသဒၢလၢအဝဲအဂီၢ်တမ့ၢ် ထံဖိကီၢ်ဖိဒီး ပယီၤတဒီသဒၢအီၤ, သုတဲဒၣ်သုဒီသဒၢထံဖိကီၢ်ဖိဒီး ထံဖိကီၢ်ဖိတတူၢ်ဘၣ်လၢသုဒီသဒၢထံဖိကီၢ်ဖိ, သုက့ၤဆိကမိၣ်စၢ်သုတၢ်အိၣ်မူ သုဒုးအနာ်က့ တမ့ၢ်လၢထံဖိကီၢ်ဖိအဂီၢ်ဘၣ်, သုဒုးလၢသုကစၢ်တၢ်ကအီၣ်ဘၣ်အီဘၣ်အဂီၢ်. အအံၤန့ၣ် ကက့ၤထီၣ်ကဒါကတၢၢ်တ့ၢ်န့ၣ် ပှၤကညီလၢတလဲၤဖီမ့ၤဘၣ်န့ၣ် ဘၣ်ဟ့ၣ်ဝဲဒၣ်တကလီၢ်, နလဲၤအိၣ်လၢပှၢ်ကျါန့ၣ်အနံၣ်ပှဲၤပှဲၤန့ၣ်လံ, စ့တကလီၢ်နကဘၣ်လဲၤဃုက့ၤဖဲလဲၣ်. စးထီၣ်လၢ 2021 န့ၣ်, သုးက့တၢ သုးက့ယဲၢ် သုးက့ခံ သုးက့သၢ သုးက့လွံၢ်, ကမျၢၢ်တဒူၣ်န့ၣ် တလိၣ်ဖံးအီၣ်မၤအီၣ်လၢၤဘၣ်. အိၣ်လဲၤဖီန့ၢ်ဝဲဒၣ်လီၤကတၢ်တဒူၣ်န့ၣ်အမံၤဘၣ်လီၤ. နကိးလၢလီၤကတၢ်သ့မး, ဖိဒံဖိသၣ်လဲၤဆၢသိးလၢပှၤလဲၤထၢလၢသုးမ့ၢ်ဂ့ၤ, လၢအသးအိၣ်သုးလၢအမၤတၢ်ဂ့ၤအိၣ်လီၤ. တၢ်မဲာ်သး ကလဲၤထီၣ်ဖိတဖျၢၣ်န့ၣ် ဘၣ်ဝဲတလါခံလါ, ဖဲတၢ်တလါခံလါန့ၣ် ကမျၢၢ်ကၠီၤတပှၢ်မ့ၢ်န့ၣ် ကၠီၤတပှၢ်မ့ၢ်လၢကျိချံပှၤသၣ်အကျါ, ကၠီၤတပှၢ်မ့ၢ်လၢကျိချံအဝဲဒၣ်မတၤဒုအကျါ, တနီၤနီၤန့ၣ်လၢကၠီၤမ့ၢ်အဃိန့ၣ်မး, အဝဲဒၣ်ပှၤစၢၤလီၤကဘီယူၤန့ၣ် ဘၣ်န့ၣ်အသံအိၣ်ဒံး တလိၣ်လုၢ်အီၣ်ဖိလုၢ်အီၣ်မါလၢၤဘၣ်ရှင်. လဲၤဖီန့ၢ်က့ၤပှၤသုးဖိဒူၣ်န့ၣ်အမ့ၢ်ဘၣ်လီၤ. ဒီးပှၤဖိသုးဖိဒူၣ်န့ၣ် ပှၤအိၣ်ခိးဖီန့ၢ်အမ့ၢ် ပှၤလဲၤကၠီၤမ့ၢ်မ့ၢ်နီၤကၠးဒၣ်န့ၣ် သူၣ်ဂဲၤဖးကူပျၢ်န့ၣ် အဃိသတးန့ၣ် ကမျၢၢ်မ့ၢ်ထံၣ်လၢသု, ကမျၢၢ်မ့ၢ်ထံၣ်လၢ သုပာ်ကဲအီၤက့ၤ, သုကဲတၢ်ဒီသဒၢလၢအဝဲသ့ၣ်ဂီၢ်က့ၤဒီး ယဆိကမိၣ်န့ၣ် သုတလိၣ်ဟးထၢဆူၣ်သုးက့ၤဘၣ်. သုတလိၣ်မၢကမျၢၢ်လၢ ပကဒုးဒၣ်ဝဲန့ၣ်န့ၣ် ဟဲဖီန့ၢ်မ့ၢ် သုတဘၣ်လိၣ်ဟးဃ့ဆူၣ်က့ၤဘၣ်. ဝဲအံၤန့ၣ်မး တၢ်ကိးမံၤဒဲးလၢသုမ့ၢ်ယဲၢ်လီၤန့ၣ် သုဘၣ်ဟးမၤဆူၣ်လဲၤလဲၤန့ၣ် သုတၢ်အိၣ်မူတဂ့ၤဘၣ်လီၤသု. ပမ့ၢ်တဲနီၤကတဲလၢ ယတဲဒၣ်အံၤမးနီၤ, ကတဲထီၣ်လၢလၢစကဲမူတဲတရီတပါတၢ်, တၢ်စကဲမူန့ၣ် အတဲတရီတပါတမ့ၢ်ဘၣ်မး, အတဲတၢ်မ့ၢ်တၢ်တီ. အဃိသတးန့ၣ် ယၤ အအံၤမူဒါဒ်သိးတၢ်တဲဝဲအံၤ တမ့ၢ်ယမူဒါဘၣ်. ယမ့ၢ်ဘၣ်သးပှၢ်သးလၢယအိၣ်လၢတၢ်ဃၢၤန့ၣ် ယအိၣ်လၢထံဒိၣ်ကီၢ်ဒိၣ် ယအိၣ်လၢကီၢ်အမဲရကၤ ယလဲၤမၤတၢ်မၤ ယအိၣ်သ့အီၣ်သ့လံ. ယဘၣ်မၤပာ်စဲးသးလၢတၢ်ဂ့ၢ်မနုၤလဲၣ်. ခီဖျိလၢယအဲၣ်ဒိးလၢ ယပှၤကလုာ်န့ၣ် အမၤလိထီၣ်အကျဲ ဝံၤန့ၣ် တၢ်မ့ၢ်တၢ်တီတၢ်တမ့ၢ်တတီန့ၣ် ကသ့ၣ်ညါက့ၤဝဲ ကၠိသ့ ဒီးပှၤသုးဖိလၢအလဲၤကဲသုးလၢ တမ့ၢ်ဝဲလဲၤဃ့ဆူၣ်မၤဆူၣ်အီၤဘၣ်တဒူၣ်န့ၣ် အဘၣ်မနုၤအဃိသးလၢအဘၣ်သးလဲၤကဲသုး, တူၢ်သံတူၢ်ငါသးလၢအဝဲဒၣ် မူခိၣ်စူၤထံကျါ ပစိၤအ့ၣ်တၢ်ဃါအ့ၣ်, ဘၣ်မနုၤအဃိသးလဲၣ်, အထံၣ်ဝဲဒၣ် ယကဲဒၣ်ကလုာ်ဒီတကလုာ်န့ၣ် ကဘၣ်တၢ်ပာ်ပနီၣ်ယၤက့ၤ, ဖဲတၢ်သ့အိၣ်ဒီးယၤ ယကဟ့ၣ်လီၤက့ၤအဃိသတးန့ၣ် အလဲၤကဲဝဲဒၣ်. တမ့ၢ်လၢအဝဲလဲၤကဲသုးဘျီ သုထံၣ်လၢပှၤသုးဖိအါဘျီဒုဒီး အဝဲဒၣ်သုကဟံးထီၣ်စိဟံးထီၣ်ကမီၤဘျီ သုကမၤအီၣ်လၢစံးဘှါအံၤတမ့ၢ်ဘၣ်. နၢ်ဟူဧါ, အနာ်အီၤတၢ်က့ၤ အအံၤဖိသၣ်တနီၤနီၤန့ၣ် အိၣ်ခိးက့ၤ, ခိးက့ၤ ခိးက့ၤ ခိးက့ၤန့ၣ်မး ခိၣ်သၣ်ဃံဆါ တဲလၢခိၣ်သၣ်ဃံဆါဝဲတဒိးအီကသံဘၣ်. ဆိးက့ၤ တၢ်ညၣ်ဂိၢ်ထီၣ်လံ ပှၤမၢအိၣ်ခိးက့ၤဒံး, အိၣ်ခိးတပှၢ်တတုၤလၢတၢ်ညၣ်ဂိၢ်ဃါဝၣ်ခိၣ်နူာ်ကိးပူၤဒီးသံ ပှၤသုးမုၢ်သံၣ်ဘိလၢသုးက့လွံၢ်လၢသုးက့ယဲၢ်န့ၣ် အသံန့ၣ်ပယီၤခးသံစှၤလဲၣ်. တၢ်ညၣ်ဂိၢ်ဃါဝၣ်အခိၣ်နူာ်ကိးပူၤအသံတနီၤ, တၢ်ကသံၣ်လဲၤတတုၤ, ပှၤလိၣ်ဘၣ်ကသံၣ်အီၤဒီးကသံၣ်လဲၤတတုၤ, ပှၤလိၣ်ဘၣ်မတၤဒုအီၤမတၤဒုလဲၤတတုၤကချ့လၢအဝဲဒၣ်, ကဲသိးဒီးတၢ်ညၣ်ဂိၢ်ဃါမ့ၢ်အီၣ်ဝဲညီသ့ၣ်န့ၣ် အါတက့ၢ်လၢ တၢ်အ့ၣ်လူ ဒီးပှၤကညီတနီၤ လဲၤကၠီၤမ့ၢ်အီၣ်ဘၣ်ပျံၤပျါ ပယီၤလဲၤကၠီၤမ့ၢ်နီၢ်မ့ၢ်နီၢ် ကၠီၤမ့ၢ်န့ၣ် နထံၣ်တကဲးတမှဲဒီး ဖိသၣ်အီၣ်ဖိသၣ်အ့ၣ်လူ, အ့ၣ်လူသံတနီၤ တၢ်ညၣ်ဂိၢ်ဃါအီၣ်သံတနီၤ, ဘၣ်န့ၣ်ဆိးက့သံတနီၤ, တမ့ၢ်လၢပယီၤခးသံက့ၤတနီၤဘၣ်. တမ့ၢ်လၢပယီၤအသံ မ့မ့ၢ်လၢအဂၤ 100 န့ၣ် ပယီၤခးသံအဂၤ 50 လီၤ. လၢဝဲ 50 န့ၣ် ဆိးက့သံ, အဘၣ်လီၤ. ကသံၣ်ကသီတလၢပှဲၤ မတၤဒုလဲၤတတုၤ မတၤဒုလဲၤတတုၤ. ဘၣ်ဒ်န့ၣ် ပှၤသုးဖိတဂၤကလဲၤလၢတၢ်မဲာ်ညါန့ၣ် ဒၣ်မံတဖျၢၣ်, စၢၤတစိၤ, စၢၤလၢအဝဲဒၣ်အိၣ်လၢပ့ၣ်ပီၤန့ၣ် တဖျၢၣ်, မၤန့ၢ်ဝဲမးတန့ၢ်, အတၢ်ညၣ်ဂိၢ်ဃါအီၣ်သံဝဲ မ့မ့ၢ်လၢ အဝဲဒၣ်ဆ့ၣ်နီၤအီလၢ Tennessee လၢတၢ်ယဲၢ်တဒူၣ်န့ၣ်အီၤဒ်န့ၣ် အီလဲလိာ်ကွၢ်လဲလိာ် လဲၤမဲာ်ဒီးလၢမတၤဒုဒီး, မ့မ့ၢ်လၢမၤနီၣ်ကီၢ်တၢ်တဒူၣ်န့ၣ်ခီဒ်န့ၣ် လူၢ်တၢ်စူၤကျါန့ၣ်, လၢ uniform တစိၢ်န့ၣ် 2 နံၣ်လံ, uniform တစိၢ်န့ၣ် 2 ညၣ်လံ, တန့ၢ်ဘၣ်လၢအသီဘၣ်. ဘၣ်န့ၣ်ဒီး ကမျၢၢ်ဒ်န့ၣ် ကမျၢၢ်မး လၢအခီၣ်ထံးဝဲဒုးတၢ်သီသီခါန့ၣ်, ကၠီၤမ့ၢ်ယါန့ၣ် ကၠီၤလၢတၢ်သူၣ်ဖှံသးညီ ဟဲတဘျီန့ၣ် လဲၤကၠီၤန့ၢ်သုးဖိမ့ၢ်န့ၣ် လဲၤပာ်ယၤလၢအသုးဖိမဲာ်ညါန့ၣ် တလိၣ်ဟဲဟံးဘၣ်အသုးဖိန့ၣ် ကမျၢၢ်အဲၣ် အပှၤသုးမုၢ်ဒိၣ်ထဲထဲန့ၣ်, ကွၢ်ခဲခဲအံၤန့ၣ် ပှၤမၢလဲၤဖီမ့ၢ် မ့ၢ်ဘၣ်တလဲၤဘၣ်, ဘၣ်လဲၤကိးဆူၣ်, ကိးဆူၣ်တန့ၢ်ဘၣ်, အီၣ်လီၤ, အီၣ်လီၤတန့ၢ်ဘၣ်, လဲၤသ့စ့ၤ လဲၤသ့ဝဲၤ လဲၤသ့ဟံၣ်, တၢ်အိၣ်မူ တၢ်လၢပကဲထီၣ်ပှၤကညီန့ၣ် ပမၤတၢ်မ့ၢ်တၢ်တီန့ၣ် ပမၤလၢပှၤကလုာ် ပမ့ၢ်မၤဒ်သိးဒီးပပှၤကလုာ်န့ၣ် ပကမျၢၢ်တအဲၣ်ပှၤဘၣ်အလီၢ်တအိၣ်ဘၣ်. ပမ့ၢ်ကမျၢၢ်အဲၣ်ပှၤဝဲ အဝဲအံၤန့ၣ် ဘၣ်မၤဆူၣ်တၢ်လဲလဲလံန့ၣ် တသ့ၣ်ညါလီၤသးဒံးဘၣ်ရှင်. နကွၢ်စၢ်လၢမဲထၣ် အဝဲဒၣ်ပယီၤ ဖဲလၢဆၣ်ခံဖီ သုးခိၣ်တဂၤ အသံဆၣ်ခံဖီန့ၣ် ပှၤသံဖဲန့ၣ်တစးဂၤဘၣ်ညါန့ၣ်, ပှၤထီၣ်တန့ၢ်ဘၣ်ဖုဘီမၢပှၤထီၣ်, ပှၤထီၣ်တန့ၢ်ဘၣ်ဖုဘီတဲဘၣ်ထီၣ်. တၢ်ဖိတဖျၢၣ်ပှၤထီၣ်သၢဘျီလွံၢ်ဘျီလံ ပှၤဘၣ်ဒိပှၤသံ ပှၤဘၣ်ဒိပှၤသံညါ တစးဘျီလံဘၣ်. ဖုဘီမၢပှၤထီၣ်, okay ဘၣ်ထီၣ်ဒီးထီၣ်, ထီၣ်ဒီးသုးခိၣ်တဂၤန့ၣ်အသံဖဲန့ၣ်, သုးခိၣ်တဂၤန့ၣ်အသံဝံၤမၤသးလီၤ. မၢပှၤလဲၤထီၣ်တၢ်တဟ့ၣ်အီၤညီကျိချံ လၢလၢလီၢ်လီၢ်လၢကထီၣ်စခါတဖျၢၣ်ဘၣ်န့ၣ်, ပှၤသုးဖိသံဒီဒူၣ်ဘျီဒုး ကမျၢၢ်နာ်က့လၢကၠီၤမ့ၢ်တဒူၣ်န့ၣ်နာ်က့ သးလၢယံာ်လီၤ. ယကွၢ်မ့ၢ်ကမျၢၢ်လၢဟဲဖီမ့ၢ်တဒူၣ်န့ၣ် ဝံထီၣ်မ့ၢ်ထၢၣ်တဂၤတဂၤက့ၤမ့ၢ် အဝဲသ့ၣ်မၤဝဲတဘၣ်က့ၤမ့ၢ်တုၤလၢက့ၤကိးဂၤဒဲးဘျီ, ကဖီၣ်ဆူၣ်ဝဲတသ့လၢ ကတဲအီၤဒီးတဲတသ့လၢတၢ်, ပှၤဃူလီၤဒီးပှၤဝံထီၣ်ထၢၣ်ပှၤက့ၤကိးဂၤဒဲးဘျီ ဒီးဘၣ်ကွၢ်ထွဲမၤခံန့ၣ်မ့ၢ် မၤသးလီၤန့ၣ်. အဃိသတးန့ၣ် တၢ်ဃူတၢ်ဖိး သုတဲလၢသုမၤလၢသုပှၤကလုာ် သုလဲၤတခီဒ့တခီတၢး သုဆိကမိၣ်လၢသုပီလီၤသးလၢ NUG အပှၤ PDF အပှၤလီၤ သုကမၤန့ၢ်ကီၢ်သူလ့ၤန့ၣ်, သုကမၤန့ၢ်ဝဲဒၣ်စစ်မှန်တဲ့ democracy လၢကီၢ်ပယီၤန့ၣ် မုၢ်လၢ်တဂ့ၤသုတန့ၢ်ဘၣ်. ပယီၤန့ၣ် အကျိအဒိၣ်အထီလၢအတပာ်ဖျါန့ၢ်သုဒံးဘၣ်န့ၣ် အိၣ်ဒံး ပာ်ဆံးပယီၤတဂ့ၤ နၢ်ဟူဧါ. တၢ်လၢပကဒုးပဒုၣ်ပဒါန့ၣ် ပကဘၣ်ဆ့ၣ်နီၤလၢကျိချံခိၣ် ဝဲအံၤကျိချံလၢန့ၣ် ကဆ့ၣ်နီၤလၢအခိၣ်မး အတအိၣ် ဝံၤဘျီန့ၣ် သးဟ့ဝဲဒၣ်လၢ DKBA တဒူၣ်န့ၣ်, သးဟ့ဝဲဒၣ် KTLA တဒူၣ်န့ၣ်, BGF နာ်က့တဲတဲသီဝဲဒၣ်ကိးနံၤဒဲးလီၤလၢ group ပူၤန့ၣ် ပှၤတဒူၣ်န့ၣ်. ဘၣ်ဆၣ်နာ်က့ ဒုးလၢ BGF အဝဲဒၣ်အဂံၢ်အဘါအဃိန့ၣ် တမၤဝဲလၢလဲခိၣ်ဘၣ်ခီ. အဃိသတးန့ၣ် ဘိၣ်ဆံၣ်သူးမ့ၢ်ဂ့ၤ, ဘိၣ်တ့ဝ့မ့ၢ်ဂ့ၤ, ဘိၣ်မီၢ်သိးမ့ၢ်ဂ့ၤ, သုတၢ်စုကဝဲၤသုမ့ၢ်ဒုး KNU မးလီၤပှီၢ်ဒံး, တၢ်သဒီစါတဒူၣ်န့ၣ် မုၢ်တနံၤလၢလၢပှၤပီလီၤသးလၢပယီၤဝံၤ, မ့ၢ်အီၤလဲၣ်မ့ၢ်လီၤန့ၣ်, ပှၤကက့ၤဂီၤကဒါကျိခိၣ်လၢသုအိၣ်လီၤ, ပလီၢ်သုသး. ခီဖျိလၢသုအိၣ်ဒံးအဃိသတးန့ၣ် သုကမျၢၢ်န့ၣ် န့ၢ်ဘၣ်ဒီးတၢ်ခုကယာ်ဒီဒူၣ်ဒံး. အဃိန့ၣ်အိၣ်ဖဲဖဲန့ၣ်, နးတၢ်နါစိၤတဒူၣ်န့ၣ်တဂ့ၤ, တၢ်နါစိၤတဒူၣ်န့ၣ် အါကွီၢ်ဒၣ်ပှၤညီလၢထံချၢကီၢ်ချၢသ့လံာ်သ့လဲၢ်လၢ high school ပတီၢ်, bachelor degree လၢတသ့ၣ်ညါဖီလဲၣ်ထဲဘၣ်, က့ၤမၤပ့ၤပိာ်ထီၣ်လၢထံလီၢ်ကီၢ်ပူၤ. အဆိကမိၣ်ဒၣ် America politics, England politics, Europe politics အဒ်သိးဒီး ကီၢ်ပယီၤ politics န့ၣ် တဒ်သိးဘၣ်. မ့ၢ်အီၤလဲၣ်န့ၣ် အထီၣ်ဆိပှဲၤတီၤလဲၣ် လဲၤသံကွၢ်ဝဲအီၤ. မ့ၢ်အီၤလဲၣ်န့ၣ် စဲးတၢ်အဝဲဒၣ်အတီၤ 10 ဖျိဧါ. အဃိန့ၣ် သုဝဲသုကဟးကွၢ်လၢပှၤ bachelor master degree တဒူၣ်အံၤ, နလဲၤဒုးတနၢၤဘၣ်. အဘၣ်လဲၣ်, ပှၤတဂၤလၢအတီၤ 10 တဖျိဘၣ်န့ၣ် နကဘၣ်လဲၤဒုးအီၤလၢအတီၤ 10 တဖျိအပတီၢ်လီၤ. ကီၢ်ပယီၤထံရူၢ်ကီၢ်သဲးတဘၣ်ဆဲးလၢတၢ်ကူၣ်ဘၣ်ကူၣ်သ့ဘၣ်. နမ့ၢ်သူၣ်ထီၣ် နကစၢ်ဒၣ်ဝဲထံရူၢ်ကီၢ်သဲးလၢနဟီၣ်ခိၣ်ကဝီၤအပူၤ, နပၢလီၤနကစၢ်သးမ့ၢ်န့ၢ်, နလိၣ်ဘၣ်ပှၤကူၣ်ဘၣ်ကူၣ်သ့လၢခဲဂံၢ်အဝဲခဲကွ့ဖးနၤ, လၢနသုကဟးဂဲၤဝဲဒၣ်ကဲသိးဒီးလၢ NUG အပှၤလၢအိၣ်လၢထံချၢကီၢ်ချၢ, ဒီးပှၤကညီလၢဟးကၠီဒၣ်ထံနၢသၢဘိလၢအနၢ်တကံၤထံး, လၢတသ့ၣ်ညါလီၤအသးလၢပှၤကညီဘၣ်တဒူၣ်န့ၣ်, ပှၤလၢအသ့လံာ်သ့လဲၢ်ဘျီလဲၤထီၣ်လဲၤထီတဒူၣ်န့ၣ်, ပှၤတဒူၣ်ဝဲန့ၣ်လီၤ. အကမၤလီၤပှီၢ်ပှၤကညီ, အဘၣ်လဲၣ်, န master နကလဲၤမၤလၢမ့ၢ်အီၤလဲၣ်, စဲးဒါမးတအီၤဘၣ်န့ၣ်, မ့ၢ်အီၤလဲၣ်တခဲနၤဘၣ်, မ့ၢ်အီၤလဲၣ်မၤနၤလၢအီၣ်တၢ်ကၢ်, နဒ်နကလဲၤမၤလၢနကုၢ်ဘၣ်ကုၢ်သ့အိၣ်မတၤဒု, ကျၢၢ်သံဘၣ်, အတလဲၤတုၤအီၤနီတကၠိၣ်ဘၣ်. အအံၤသုးက့သၢန့ၣ်ဒီးပယီၤသုးကလၢၤဒီးလံ, တတၢ်ဖိဝဲဟဲထီၣ်န့ၣ်ဒီးလံ, ဆ့ၣ်နီၤတန့ၢ်တၢ်လီၢ်နီတခါခါဘၣ်. ပှၤဟဲထီၣ်မ့ၢ်န့ၢ်ဒီးကမျၢၢ်, လဲၤထီၣ်ဒုးအီၤဒီးကမျၢၢ်စံၣ်, ပှၤဟဲထီၣ်န့ၢ်ကမျၢၢ်စံၣ်, က့ၤထီၣ်ကဒါကမျၢၢ်စံၣ်, နသုကမျၢၢ်န့ၣ်ကနဲစံၣ်န့ၣ်မး, အ့ၣ်လူအ့ၣ်ဖိး, အဝဲဒၣ်တၢ်ဆိးက့ၤဆိကျိၤ, လီၤဒိသံအလၢာ်လီၤ. တုၤလၢခံဝဲမ့ၢ်တဲသု သုကသူၣ်ထီၣ်သုထံသုကီၢ် သုကသူၣ်ထီၣ်ဝဲဒၣ် federal မ့ၢ်ဂ့ၤန့ၣ်, နသုပှၤကညီနီၣ်ဂံၢ်အိၣ်စါလဲၣ်, သုနီၣ်ဂံၢ်တအိၣ်လၢၤဘၣ်, အတၢ်သံလၢာ်လံ. ဖဲမးကယတဲဝဲဒၣ် video clip တဘ့ၣ်န့ၣ် တဲလၢလၢ အဝဲသ့ၣ်န့ၣ် အပတီၢ်ကလဲၤအိၣ်တုၤလၢလၢကဘၣ်လဲၤထၢသုးလၢဒဲကဝီၤပူၤညါ, လီၤတံၢ်လဲၤဃုထၢလၢဒဲကဝီၤပူၤဝံၤလံ, တၢ်သးမၤဆူၣ်ဝဲတဘူၣ်ဘၣ်ခီ. နထံၣ်ဧါ, အဃိန့ၣ် နကွၢ်စၢ်ဝဲလၢလၢသုးက့ယဲၢ်န့ၣ်မး, ဖါတံၢ်အိၣ်လၢ ဘိကၠိလဲၣ် အသဝီ, အက့ၤကွၢ်အဟံၣ်, အဟံၣ်န့ၣ် ပှၤအီၣ်ဟုၣ်ဝဲတၢ်လၢပျီ, ပှၤအီၣ်ဟုၣ်အတၢ်လီၢ်ဒုဒီး အလဲၤလီၤလၢ social media အဖီခိၣ်, ကွၢ်စၢ်ဝဲဒ် ပအိၣ်ပှၤဒ်ပအိၣ်ခိးစံၣ်ပယီၤ, ပှၤဟဲမၤဟးဂီၤဖံပူၤ တၢ်ဖိတၢ်လံၤမတၤဒ်မး ကစၢ်လဲၤလီၤလၢ social media ဖီခိၣ်, အလဲၤလီၤလၢ social media ဖီခိၣ်ဘျီန့ၣ်မၤတၢ်လီၤ. ဝံၤလီၤဒ်န့ၣ် အဟံၣ်တဖျၢၣ်န့ၣ်န့ၣ် ခိၣ်ဖၢၣ်သူလဲၤတီၢ်ဟးဂီၤလၢပျီ, ခီဖျိလၢလဲၤလီၤဝဲဒၣ်တၢ်ဂ့ၢ်တခါန့ၣ်လၢ social media ဖီခိၣ်. လၢအဝဲဒၣ် ဖၣ်ပူၣ်ဟံၣ်ဟးဂီၤသ့ၣ်တဖၣ်န့ၣ်လၢ ပှၤပျးလီၤလၢ media ဖီခိၣ်န့ၣ်နီၤ သုတဘၣ်ဆိကမိၣ်လၢပယီၤဟဲစၢၤလီၤလၢကျိဖးဒိၣ်ဟးဂီၤခဲလၢာ်ဘၣ်. ခိၣ်ဖၢၣ်သူလၢ PDF တနီၤနီၤဟးဒွဲၣ်ဝီၢ်က့ၤဝဲတနီၤ, အဃိသတးန့ၣ် ကမျၢၢ်သးဆါအဝဲသ့ၣ်, တုၤဒၣ်လဲာ်လၢကမျၢၢ်တဘၣ်သးလဲၤဖီန့ၢ်အဝဲသ့ၣ်မ့ၤလၢၤဘၣ်န့ၣ်, ခဲခဲအံၤန့ၣ် ကဘၣ်ဟးဃ့က့ၤဝဲဒၣ်ဟံၣ်တဖျၢၣ်တဂၤ မ့ၢ်တလဲၤဘၣ်ဘၣ်ဟ့ၣ်စ့တလီၢ်. ပယီၤစၢၤန့ၣ် ခီဖျိလၢကဲပဒုၣ်ဒါပှၤကမျၢၢ်ပာ်သးသ့, ဝဲအံၤနကစၢ်ပှၤကလုာ်လၢတဲလၢအမၤလၢနဂီၢ်န့ၣ်, ဟးဒွဲၣ်ဝီၢ်က့ၤနဟံၣ်, ဟးအီၣ်ဟုၣ်က့ၤတၢ်လၢနဟံၣ်ပူၤ, မၤဟးဂီၤလၢနဟံၣ်ပူၤ, ဖါတံၢ်တဂၤဒီးလဲၤလီၤလၢ social media ဖီခိၣ်လၢပှၤလဲၤအီၣ်ဟုၣ်အတၢ် ပှၤမၤဟးဂီၤ video ပှၤမၤဟးဂီၤ ပှၤမူယၤလၢအဟံၣ်ပူၤလီၤဒ်န့ၣ်, ခိၣ်ဖၢၣ် ဝံၤတသီမးတအိၣ်ဘၣ်, ခိၣ်ဖၢၣ်သူဟဲမၤဟးဂီၤဝဲ ဟံၣ်ပျီတီၢ်ဟးဂီၤဝဲ. အန့ၣ်နတဲလၢနမၤလၢနပှၤကလုာ်အဂီၢ်နတဲဘူးဧါ. ခိၣ်နၢ်န့ၣ် အဝဲထံအပှၤမးတန့ၢ်, ဒီး PDF လၢအမၤတၢ်ကဲကဲန့ၣ်သ့ၣ်တဖၣ်န့ၣ် နာ်က့န့ၣ်, အမ့ၢ်တန့ၢ်တၢ်ခွဲးတၢ်ယာ်လၢ ပဝဲဒၣ်ပှၤကညီမၤတၢ်ပၢၢ်ဆၢဖိသ့ၣ်တဖၣ်ခိၣ်နၢ်အိၣ်ဘၣ် မၤဝဲကဘူးဧါ. ဟဲအိၣ်လၢပကျါ ကဟဲမၤပပှၤကညီဖိဟံၣ်ဖိဃီဖိ အဟံၣ်အဃီ တၢ်ဖံးအီၣ်မၤအီၣ်လီၢ်ယဲန့ၣ် ပကတူၢ်လိာ်ဧါ, ပတတူၢ်လိာ်ဘၣ်န့ၣ် အဝဲသ့ၣ်မၤဝဲတဘူးဘၣ်မ့ၢ်ဧါ. ခီဖျိလၢအဝဲသ့ၣ်နာ်က့မၤဝဲအဃိန့ၣ် PDF တဒူၣ်န့ၣ် ဆဲးသ့ဆဲးဘၣ်သး ဆဲးလဲၢ်သး ကၠွလဲလိာ်ဒံးဧါ. ယတလံၣ်သုဘၣ်. တုၤဒၣ်လဲာ်လၢ အဝဲဒၣ်ခိၣ်ဖၢၣ်သူသုးခိၣ်တဂၤဒံး ဝဲန့ၣ် တကဲဒၣ်သုးခိၣ်လၢဖးဒိၣ်ဒံးဘၣ်. အလဲၤလီၤဝဲဒၣ်ဒံး အဝဲပာ်လၢ media ဖီခိၣ်ဒံး, တဲလီၤအဝဲကွဲးထွဲဝဲခံယဲလဲၣ်န့ၣ်, ကမျၢၢ်မ့ၢ်ဆီၣ်ထွဲပှၤ ကမျၢၢ်ဆီၣ်ထွဲပှၤလံန့ၣ် ပကဲဒၣ်သုးမုၢ်ဒိၣ်လၢပကဘၣ်ဒီသဒၢကမျၢၢ်န့ၣ် ဘၣ်မနုၤအဃိသတးလၢပဘၣ်မၤကမျၢၢ်တၢ်ဒ်လဲၣ်န့ၣ်, တုၤဒၣ်လဲာ်လၢအဝဲတူၢ်တန့ၢ်ဘၣ် အဝဲဘၣ်ပာ်ဖျါထီၣ်ဝဲဒၣ်န့ၣ်, သုကဲဃုနာ်က့ကဲန့ၣ်လီၤ. သုကဲဃုမၢပှၤစံၣ်ပှၤလဲၤအိၣ်လၢလ့ကိပူၤ, ပှၤဆီဒီး လဲၤလီၤလၢသဝီပူၤန့ၣ် ပှၤဆီဒီးအီၣ်လၢ ပှၤကျီၢ်ဒီးအီၣ်လၢ ပှၤကသ့ၣ်အီၤဒီးအီၣ်လၢ ကယဲၢ်မ့ၢ်တၢ်အီၣ်အိၣ်န့ၣ်အီၣ်လၢပျီ. ဆိကမိၣ်စၢ်, အအံၤခဲအံၤန့ၣ် ကမၢကမျၢၢ်လဲၤဖီန့ၣ် နမ့ၢ်ကမျၢၢ်ကကနၣ်ဃုာ်နၤဝဲလဲၣ်. မမီဘူး, နေ့တိုင်းညတိုင်း ဒီလိုမျိုးကို ဆဲတာ. ကျမစကား တစ်ခါတစ်ခါ ပြောမယ်ဆိုရင် ဒီတိုင်းပဲ မနားဘူး. တစ်နာရီ နှစ်နာရီ ပြောနိုင်တယ်နော်. အဃိန့ၣ် ခေါင်းဆောင်မကောင်းရင် နောက်လိုက်မကောင်းနိုင် ဟုတ်တာပေါ့. သူတို့ ခွင့်ပြုချက်မရဘဲနဲ့ PDF တွေ ဘယ်လိုလုပ်လို့ရမှာလဲ. အခုက PDF တွေ သူတို့ အများကြီး အခွင့်အရေးပေးထားတယ်. နကွၢ်စၢ်လၢသုးက့လွံၢ်မး, အဝဲသ့ၣ်လဲၤထီၣ်ဒၣ်မဲာ်သမံခံန့ၣ်, ပှၤလဲၤဃိတုၤလၢလၢအဝဲဒၣ်ပဒိၣ်တဂၤန့ၣ်ဟံၣ်ဒ့, ပဒိၣ်တဂၤန့ၣ် အကဲဒံးပဒိၣ်လၢသုးက့လွံၢ်လီၤ, အဟံၣ်ပှၤတသ့ၣ်ညါဘၣ်. ပှၤသုးဖိတဒူၣ်န့ၣ် လဲၤထီၣ်မဲာ်သမံခံဝံၤလီၤဒီး လဲၤဟုၣ်ဒၣ်တၢ်လၢပှၤဟံၣ်ပူၤန့ၣ် ပာ်ဃုာ်လၢပဒိၣ်ဟံၣ်တဖျၢၣ်ဒံး, အဟုၣ်ဒၣ်လၢပှၤဟံၣ်ပူၤဝဲ, အဝဲသ့ၣ်အိးထီၣ်တၢ်ဒီး မၢပှၤစံဝံၤအီၣ်ဟုၣ်ဒၣ်လၢပှၤဟံၣ်ပူၤ. ပှၤတဒူၣ်န့ၣ် ပှၤအၢတလၢလံ. အအံၤသုးရ့ၣ်ခိၣ်တဂၤအံၤ, တုၤလၢသုးရ့ၣ်ခိၣ်အသုးခိၣ်ဖိတဂၤအံၤန့ၣ် ကွၢ်တမုာ်လၢၤဘၣ်. ဘၣ်ပာ်လီၤဂ့ၤလၢ media အပူၤန့ၣ်, ပာ်လီၤလၢ Facebook ပူၤလီၤကွဲးထွဲဝဲခံမး, ပမ့ၢ်မၤကမျၢၢ်ဒ်ဒု ကမျၢၢ်နာ်ပှၤတသ့ဘၣ်. ကမျၢၢ်ဒိးသန့ၤအီၣ်သးလၢပှၤကသ့လၢကျဲမနုၤလဲၣ် တဲဒၣ်. အအံၤ လၢသုးက့ယဲၢ်နီၤ, မၢပှၤစံၣ်, ပှၤဟံၣ်ပူၤတၢ်ဖိတၢ်လံၤန့ၣ် အဝဲသ့ၣ်လဲၤမၤဝဲဒၣ်ယဲၢ် နကွၢ်ဝဲ. အအံၤ လဲၤတီၢ်ဟးဂီၤပှၤဟံၣ်ပှၤဃီ, ကွၢ်, တမ့ၢ်ပယီၤဘၣ်နီၤ, မင်းအောင်လှိုင် မဟုတ်ဘူး. ဒါ သူတို့ကိုယ်သူတို့ ပြည်သူကာကွယ်ရေးအုပ်စု, အဝဲဒၣ် ကဲန့ၣ်မး ပြည်သူ့ကာကွယ်ရေးမှ မဟုတ်တာ ပြည်သူကို လိုက်တိုက်နေတာလေ. ဘၣ်န့ၣ် အဝဲဒၣ် သုးခိၣ်ဖီန့ၣ် ကဒီးယလဲၣ်န့ၣ် ဘာကြောင့် ဒီလိုဖြစ်ရတာလဲ ကိုယ့်ဆောက်လုပ် ကိုယ့်အရည်အချင်း ပြည်သူအပေါ်ထားတဲ့ စေတနာ အကြင်နာတရားကို ပြန်ဆန်းစစ်နိုင်ကြဖို့ တင်ပေးလိုက်ပါရစေ တဲဝဲဒၣ်. တုၤလၢအဝဲသ့ၣ်ကစၢ်ဒၣ်လဲာ်န့ၣ် တူၢ်တန့ၢ်လၢၤဘၣ်တနီၤနီၤန့ၣ် လၢအကျါန့ၣ် တူၢ်တန့ၢ်ဘၣ်န့ၣ် ဘၣ်ပာ်ထီၣ်ဝဲဒၣ်န့ၣ် တၢ်သးဖါတံၢ်လၢ အိၣ်လၢအဝဲဒၣ် ဘိကၠိလဲၣ်သဝီတဂၤန့ၣ်န့ၣ် အက့ၤကွၢ်ဟံၣ်ဝံၤလီၤဒုး အဝဲပှံထီၣ်တၢ်က့ၤမး ဟံၣ်ဒီးမဟါဂီၤညါ ဟးဂီၤခဲလၢာ်ခဲဆ့တကးဘၣ်န့ၣ် မှံဒၣ်ညါန့ၣ် ပှၤဆ့ကူဆ့ကၤလွဲၢ်လီၤညါန့ၣ် တမ့ၢ်လၢပယီၤဟဲမၤဒီးအဝဲသ့ၣ်မၤလီၤဒီး ဘျီဒုးမုၢ်ဆ့ၣ်ထီၣ်လီၤဒုးန့ၣ် ခိၣ်ဖၢၣ်သုးလဲၤတီၢ်ဟးဂီၤဟံၣ်ဒီဖျၢၣ် အန့ၣ်န့ၣ် ဘၣ်ဃးဒီး သုထံသုကီၢ်သုကန့ၢ်န့ၣ် နပှၤကညီကဒဲကဒဲကဘၣ်က့ၤခးလိာ်သးနံၣ် 30 ကဒီး, အအံၤပှၤခးမ့ၢ်အီၤလဲၤပှဲၤနံၣ်လဲၣ်ပတသ့ၣ်ညါဘၣ်. ဝံၤလီၤပှၤကညီကဒဲကဒဲက့ၤခးလိာ်သးနံၣ် 30, ဝံၤလီၤဒီးနံၣ် 30 ဝံၤဒီးကလီၤဖးဒီးလုၢ်ယဲၢ်ဖုဃုဖုဒီးယဲယဲအံၤဒီး ဝံၤလီၤက့ၤခးစဲးဒီးက့ၤ, ပဘၣ်က့ၤခးကဒီးကလုာ်ဒိၣ်စိဒီး ပှဲၤနံၣ်ဒီးလဲၣ်ပသ့ၣ်ညါဘၣ်. ဘၣ်ဆၣ်လၢကလုာ်ဒိၣ်စိမ့ၢ်လီၤဒီးဘျီဒုဒီးန့ၣ် ပကမၤဒီး federal democracy မတၤဒု democracy လၢတသးလီၤပလိာ်ဘၣ်တဒူၣ်န့ၣ်ဒီး က့ၤခးအီၤကဒါသးဒီး ယဲအံၤပှၤကညီဖိကမျၢၢ်တၢ်အိၣ်မူအတၢ်တူၢ်ဘၣ်ဒုးယဲ, ယမ့ၢ်ဆိကမိၣ်န့ၣ် ယသးတမုာ်ဘၣ်မး. ပမ့ၢ်ဒိးန့ၢ်ဘၣ်တၢ်ဆီၣ်သနံးထဲလၢယိၤ, ပအိၣ်လၢယိၤကီၢ်ပဒိးန့ၢ်ဘၣ်တၢ်ဆီၣ်သနံးလၢယိၤ, ပအိၣ်လၢပယီၤကီၢ်ပဒိးန့ၢ်ဘၣ်လၢပယီၤအိၣ်, လၢပပှ့ၤကၢ်ခိၣ်နၢ်မ့ၢ်ကဟုကယာ်ပှၤ ဒ်သိးဒီးအကဟုကယာ်ဒၣ်အဟံၣ်ဖိဃီဖိ အကဟုကယာ်ဝဲဒၣ် အဝဲဒၣ်အကစၢ်ဒၣ်ဝဲအပှၤကလုာ်ဒ်သိးဒီးလၢအတၢ်န့ၣ် ပသးဘၣ်ဒိအလီၢ်တအိၣ်ဘၣ်, ပတၢ်ဆီၣ်ထွဲမၤစၢၤနာ်က့သးလီၤတဟီၣ်အလီၤကၢ်တအိၣ်အလီၢ်တအိၣ်ဘၣ်. ဝဲဒၣ်န့ၣ် ကမျၢၢ်နာ်က့လၢ ပကဘၣ်ဟးမၤဆူၣ်မၤစီၤအလီၢ်တအိၣ်ဘၣ်မး. အဝဲန့ၣ်ခီဖျိလၢအဝဲသ့ၣ်တၢ်ဂံၢ်စၢ်ဘါစၢ် အဝဲသ့ၣ်တဘှီဘၣ်အဃိသတးန့ၣ် ကမျၢၢ်ခဲလၢာ်ခဲဆ့န့ၣ် သမၢအဝဲသ့ၣ်လံ. ခီဖျိလၢအဝဲသ့ၣ်အိၣ်ဒီးကျိဒီးဝၣ်အဃိသတးန့ၣ် ကမျၢၢ်န့ၣ် ပကတဲလဲၣ် yes အီၤဒီးဘၣ်မၤလၢ yes, တ yes ဘၣ်ဒီးဘၣ်မၤလၢ yes, မုာ်အီၤဒီးဘၣ်တဲလၢမုာ်, တမုာ်ဘၣ်ဘၣ်တဲလၢမုာ်န့ၣ် အဝဲန့ၣ်န့ၣ် အကိးဒၣ်တၢ်မၤဆူၣ်မၤစီၤမး. ဒီကရင်တွေကလေ သူတို့က ငါတို့ကရင်က ဆင်းရဲတယ်မဟုတ်လား။ ဆင်းရဲတဲ့လူက တနေ့ချမ်းသာလာရင် သူတို့ပြန်ဆင်းရဲမှာကို သူတို့ကြောက်နေကြတယ်ရှင့်။ အဃိသတးန့ၣ် ပှၤကူၣ်ဘၣ်ကူၣ်သ့လီၤဒီး လၢကီၢ်သူလ့ၤအပူၤန့ၣ်မ့ၢ်ယၤန့ၣ် ပှၤကူၣ်ဘၣ်ကူၣ်သ့တလိၣ်ဘၣ်ဘၣ်, တၢ်မ့ၢ်အီၤလဲၤမးအတီၤတဆံမးတဘျီဝဲ, ပလိၣ်ဘၣ်ပှၤတၢ်မ့ၢ်တၢ်တီ, ပလိၣ်ဘၣ်ပှၤကညီလၢတလီၤကွၢ်တိၢ်မဲာ်က့မဲာ်ဘၣ်. အဝဲန့ၣ် ကဆိကမိၣ်ပၠးစီမး, မၤမတၤဒု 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 မၤမတၤဒုနာ်က့န့ၣ် ကမျၢၢ်တူၢ်ဘၣ်နီတမံၤမံၤ. အဝဲသ့ၣ်န့ၢ်အီၣ်ဒၣ်က့လၢ NUG အိၣ်, NUG အိၣ်ဖဲန့ၣ်, ဘၣ်ဒ်န့ၣ် လၢကမျၢၢ်အိၣ်ဖဲန့ၣ် လၢတၢ်ကရၢကရိလၢထံချၢကီၢ်ချၢလၢ organization မး organization တဒူၣ်န့ၣ်, Karen organization လၢထံချၢကီၢ်ချၢဒူၣ်န့ၣ် တၢ်ဆီၣ်ထွဲမၤစၢၤခဲလၢာ်လဲၣ်လၢအဝဲသ့ၣ်အိၣ်လီၤ. မ့ၢ်ဒ်န့ၣ် ကဲသိးဒီးလၢပှၤတဒူၣ်န့ၣ် ကစဲးထီၣ်ဆီၣ်ထွဲဝဲသ့ၣ်န့ၣ် အဝဲသ့ၣ်ဘၣ်ဟးအိးထီၣ်တၢ်ဒုးမဲာ်သးလီၤ. လၢကမျၢၢ်စံၣ်အီၤဒ်န့ၣ် အဝဲဒၣ်ခဲအံၤန့ၣ် ဖဲပာ်လီၤဒၣ်ပကမျၢၢ်ဘၣ်ကဘၣ်ခဲလၢ အဝဲဒၣ်ကီၢ်ပယီၤအပူၤဒီတဘ့ၣ်န့ၣ် အဝဲတကကွဲၢ်ဘျဲၣ် အဝဲဒၣ်နီၤ အါကတၢၢ်ဒ်လၢသုးက့သၢ လၢသုးက့သၢဒ်တၢ်အိၣ်သးဒ်ကမျၢၢ်သ့ၣ်တဖၣ်ဒီး လိၣ်ဘၣ်တၢ်ပဆီၣ်ထွဲမၤစၢၤဒီး ကွဲးကတဲလၢ အကလၤကပာ်တပာ်မတၤဒ်တပာ် ပဟးတဲလီၤကဲန့ၣ်တဂ့ၤ. ပကဘၣ်ဘှီလၢခိၣ်နၢ်လၢတကျၢၤသံဘၣ်တဒူၣ်န့ၣ်ဟီ ကမျၢၢ်န့ၣ် အီၣ်ဘၣ်မ့ၤလၢအံသၣ်အီၤဒီး ကမျၢၢ်အီၣ်က့ၤ ဘၣ်စံၣ်ကိးနံၤဒဲးကမျၢၢ်စံၣ်ကဲ လိၣ်ဘၣ်ခိၣ်နၢ်လၢအမ့ၢ်တီဒီးဝဲသ့ၣ်န့ၣ် ကမျၢၢ်န့ၣ်ဖဲကဘၣ်မၤ မၤဝဲကဲလီၤ. ကမျၢၢ်အိၣ်လၢခီဟ့ၣ်လီၤအသး အဝဲသ့ၣ်အိၣ်ခီလံၣ်အီၣ်တၢ်, ကမျၢၢ်အိၣ်ခီဟ့ၣ်လီၤအသး အဝဲသ့ၣ်ခီလံၣ်အီၣ်တၢ် မတၤဂၤမၤကနၣ်ဃုာ်ဝဲသ့ၣ်တကဲဘၣ်. အအံၤဝဲန့ၣ်လီၤအိၣ်လၢဃီတီၢ်ပူၤဒီဒူၣ်လၢ BGF ကျါန့ၣ် ဘၣ်ဒ်န့ၣ် ပှၤကညီတနီၤန့ၣ် တဲပၠးနီၢ်ဆိလၢ BGF န့ၣ် တလိၣ်ဟ့ၣ်ပှၤလါလဲဘၣ်. ပကလဲၤကဲ BGF သုး ပကဒီသဒၢဝဲဒၣ်ကမျၢၢ်လၢအဝဲဟဲစံၣ်တဒူၣ်အံၤ ပကဲကရၢမိၢ်ပှၢ်ဟီဒ် ပဘၣ်ဟးဖီၣ်ဆူသုး ပကမျၢၢ်ဟီဒ်န့ၣ် လၢအဝဲဒၣ်ကလဲၣ် သုးလၢလီၤပြံလီၤပြါဒီး ပကမျၢၢ်လဲၤအိၣ်ခိးကဲ သ့ၣ်ညါလီၤသုတၢ်ဂံၢ်စၢ်ဘါစၢ်ဘၣ်လံသုး KTLA န့ၣ်အိၣ်ခံဂၤသၢဂၤ, KTLA န့ၣ်အိၣ်ခံဂၤသၢဂၤ သုတဲ, ပတဘၣ်လိၣ်တဲပၠးသုဘၣ် အိၣ်သုးက့ပှဲၤဘ့ၣ်လဲၣ်. DKBA မၤသကိးလၢ KTLA သ့, BGF မၤသကိးလၢ DKBA သ့, အဝဲဒၣ် KTLA သ့, ပှၤကညီလၢပှၤမၤသကိးလီၤအီၤတသ့ဘၣ် ကိးဖုဒဲးန့ၣ် နသုတဒူၣ်န့ၣ်လီၤ, သု KNU တဒူၣ်န့ၣ်လီၤ, သုခွဲးဆါတၢ်, သုကူၣ်ဘၣ်ကူၣ်သ့အိၣ်ယၤ, နီၢ်နံၣ် 30 သုတန့ၢ်သုထံသုကီၢ်နီတခီ, အဘၣ်လဲၣ်, သုလီၤကီတၢ်, ဘျီသုဟးမှံစါဝဲဒၣ်ပှၤကညီလၢအမၤသံတၢ်သ့, ကၠီသးပှၤကညီလၢအမၢ ပှၤကညီလၢအဘူၣ်တၢ်, ပှၤကညီလၢအမၤအၢမၤသီတၢ် တဲအၢတဲသီတၢ်ဒူၣ်န့ၣ် သုဟးမှံစါမး, လၢပှၤကညီလၢအမၤတၢ်ဂ့ၤဂ့ၤဒူၣ်န့ၣ်ဟီဒ်န့ၣ် သုထူတကျး, ထူတကျးမ့ၢ်န့ၢ်ဘၣ်မၤခူသူၣ်ဝဲ, သုကံၢ်သုကၠီဝဲန့ၣ်န့ၣ် သုမ့ၢ်စဲးအိၣ်မူစဲးအိၣ်မူန့ၣ် သုကမျၢၢ်န့ၣ်မး, ယတဲနၤသု KNU ကဲထီၣ်သးလၢကမျၢၢ်လီၤ. ကညီဒီကလုာ်စၢဖှိၣ်ကရၢနာ်က့န့ၣ် အမံၤအိၣ်ဒၣ်န့ၣ် ခီဖျိလၢကမျၢၢ်အိၣ်အဃိန့ၣ်လီၤ. သုးမုၢ်ဒိၣ်အိၣ်ထီၣ်လၢပကညီကီၢ်ပူၤန့ၣ် ခီဖျိအကမျၢၢ်အိၣ်အဃိန့ၣ်လီၤ. သုကမျၢၢ်မ့ၢ်တကနၣ်ဃုာ်သုလၢၤဘၣ်န့ၣ် သုတကဲတၢ်နီတမံၤမံၤလၢၤဘၣ်, သုကဘၣ်သ့ၣ်ညါလီၤသုသး. အဃိန့ၣ် ပှၤသုးဖိခဲလၢာ်ခဲဆ့တဲသု, သုခးတၢ်နာ်က့ကျိချံတပှဲၤမတၤဒုတပှဲၤဘၣ်အံၤ နီၢ်စကဲမူတဲသု လဲၤအိၣ်လၢဃီတီၢ်ပူၤန့ၣ်, ဘၣ်ဒ်န့ၣ် လဲၤအိၣ်လၢပိာ်ဘံၣ်အိၣ်န့ၣ်, ဝံၤလီၤဒ်န့ၣ် လဲၤအိၣ်လၢအဝဲဒၣ် PC အိၣ်န့ၣ် တုၤလၢပှၤတဒူၣ်န့ၣ် အဝဲဒၣ်ကလဲၣ်, အသုးမ့ၢ်တအိၣ်လီၤဘျီန့ၣ်, အမ့ၢ်ယီၢ်လီၤဘၣ်က့ၤအကမျူၤဘျီဒ်န့ၣ် အကဘၣ်ဆီၣ်လီၤက့ၤအသးလီၤ. ဖဲလၢအဝဲသ့ၣ်ဆီၣ်လီၤသးဒံးဘၣ်အဖီခိၣ်န့ၣ်မး ကံၣ်, သုလိၣ်ဘၣ်ကါလဲလၢသုကလဲၤလၢထံဆၢကီၢ်ဆၢဧါ, ဟဲစဲးကျိးနီၢ်စကဲမူလၢအံၤ နီၢ်စကဲမူကဆှၢသုလၢထံဆၢကီၢ်ဆၢန့ၣ်, ဘၣ်န့ၣ်ဘၣ်သးလဲၤထီၣ်လၢဘီကွၢ်, လဲၤမၤဖံးအီၣ်မၤအီၣ်လၢဘီကွၢ်ဒီး တူၢ်ငါလၢဘုခ့ကျိးလၢမဲာ်ပာ်ဖဲလဲၣ်, ဟဲစဲးကျိးနီၢ်စကဲမူအံၤ ကါသိပှ့ၤ လၢကခီထံဆၢကီၢ်ဆၢန့ၣ် နီၢ်စကဲမူ ကမၤန့ၢ်သု, သုဘၣ်လိၣ်တူၢ်ဆံသံတူၢ်ဆါသးဖဲန့ၣ်ဘၣ်. ပှၤဟးဒိးမဲာ်ကၤအီၣ် Tennessee တဒူၣ်နီၤအီၣ်, နသုအီၣ်သုဘၣ်တူၢ်ဆါသးလၢတၢ်ဒုးပျီပူၤ 3 လါလါ 4 လါလါ သုကဲအီၣ်လၢသုဖိသုမါအိၣ်ဘၣ်. 3 လါလါ 4 လါလါ သုမိၢ်သုပၢ်တသ့ၣ်ညါသုဂ့ၢ်သုကျိၤဘၣ် သုအိၣ်ဘၣ်မုာ်တမုာ်, အဘျုးတအိၣ်ဘၣ်. ပယီၤကဒဲကဒဲအ့ၣ်လိာ်သးခးလိာ်သးခးထီၣ်ဝဲ ယကွၢ်မုာ်တံၢ်, ပယီၤအ့ၣ်လိာ်သးခးလိာ်သးခး, ဝဲဒၣ်ပှၤကညီအ့ၣ်လိာ်သးခးပယီၤနံၤ, ပယီၤခးလိာ်သးယဲယဘၣ်နံၤ, ယဲယၤဒ်ယအဲၣ်လီၤကစၢ်ပှၤကလုာ်လီၤ, အဲၣ်ပှၤညီနီတဂၤဘၣ်. အတဲဒၣ်ယဲလီၤဆါသးလီၤ အကွၢ်ဝဲဒၣ်နမုာ် ဘၣ်ဆၣ်နာ်က့န့ၣ် တၢ်မ့ၢ်တၢ်တီမး အဃိန့ၣ် စကဲမူဟဲတပာ်ဖျါထီၣ်တၢ်ဂ့ၢ်တဒူၣ်န့ၣ် သုက့ၤသးသးကဒါက့ၤ တၢ်ဖံးတၢ်မၤ တၢ်စံးတၢ်ကတိၤ တၢ်ကစီၣ်လၢသုဟးကနၢ်ဟူလၢကလံၤကျါသ့ၣ်တဖၣ်န့ၣ် မ့ၢ်တၢ်ကစီၣ်ယဲသိးယတဲယၤပာ် ယဲယတဘၣ်သး တၢ်လၢအတမ့ၢ်ဘၣ်န့ၣ် ယတအဲၣ်ဒိးက့ထဲကမျၢၢ်ဘၣ်. ယအဲၣ်ဒိးလၢကမျၢၢ်သ့ၣ်ညါတၢ်မ့ၢ်တၢ်တီ, ဒီးကမျၢၢ်လၢတူၢ်ဘၣ်တၢ်တဒူၣ်န့ၣ်ဒုး စကဲမူတဲဒၣ်ယဘၣ်တဘၣ်န့ၣ် သ့ၣ်ညါဝဲဒၣ်လဲၣ်. ဒီးယအဲၣ်ဒိးဒုးသ့ၣ်ညါက့ၤ ကမျၢၢ်လၢအတအိၣ်ဘၣ်လၢတၢ်လီၢ်လၢတၢ်ကဲထီၣ်သးဘၣ်အဃိသတးန့ၣ် ယတဲဒၣ်လီၤ. အဃိသတးန့ၣ် တီနံကက့ထဲသုမျိုးမျိုးလီၤ. တီနံန့ၣ် အဘၣ်လီၤကမၣ်ဒီဒူၣ်ဒီထၢ ဟးအီၣ်ဟုၣ်ပှၤကျီၢ်ယၤ, ဟးမၤအီၣ်ကျီၢ်ကဲရံၤဘျီဒုး အဝဲကျၢၤသံဘၣ်ယၤ. အဃိသတးန့ၣ် သုးက့သၢသုးက့ခံ သုလီၢ်ကီၢ်က့ၤသုကျီၢ်ပှ့ၤန့ၣ် တီနံအိၣ်လၢမဲၢ်စီးန့ၣ် အမ့ၢ်တအိၣ်လၢၤဘၣ်နာ်က့ ဟဲဃ့က့ၤလၢအဒံၣ်အဖိန့ၣ် စီၤစံးတဂ့ၤနီတစဲးဒီး ယတဲနၤ ပှၤကညီလၢပှၤက့ၤတီထီၣ်ကဒါခိၣ်နၢ်ကခဲအံၤတဒူၣ်အံၤ ဂိၤယဲၢ်ပံလဲလဲလီၤ. ကွၢ်စၢ်ဖုယၤနဲ မၤသံယိၤပ့ၢ်ဆါခံဂၤ ဝံၤလီၤဘၣ်န့ၣ် အိၣ်လၢထီၣ်ပူၤ မနုၤလဲၣ် မူထူစ့ဖိဆၢတလၢဝံၤလၢထံချၢကီၢ်ချၢ တုၤလၢတၢ်ဂ့ၢ်တၢ်ကျိၤန့ၣ် ဝဲသ့ၣ်ညံးဝဲန့ၢ်လံဘျီဒုန့ၣ် ဖုယၤနဲက့ၤလီၤကဒါ ပှၤလၢဒုးယၤခိၣ် တၢ်န့ၣ်ပယီၤသုးဖးဒိၣ်ဒီတဂၤညါလၢညါခါ ပယီၤပလံးဖးဒိၣ်ဒီတဂၤညါ နကွၢ်ကၠီၤအဲၣ်နၤ ဟးမၤကမၣ်တၢ်ဒီဒူၣ်ဒီထၢ မံၤထီၣ်လၢ social media ဖီခိၣ် ပှၤတဲလၢပှၤလၢမံၤထီၣ်လၢ media ဖီခိၣ်လၢမၤတၢ်လၢတမ့ၢ်တတီဘၣ် ဟးမၤတၢ်လၢတဘၣ်ဘၣ်တဒူၣ်န့ၣ်န့ၣ် ပှၤကဘၣ်နီၣ်ဟးထီၣ် အသးပှၤတဒူၣ်န့ၣ် သးကိးလၢပှၤကနီၣ်ဟးထီၣ်အဝဲသ့ၣ်န့ၣ် ဝဲသ့ၣ်ထူတကျးဆိက့ၤဝဲဒၣ်ပှၤကညီလၢအဂ့ၤအဝါတဒူၣ်န့ၣ်ဒံးဧါ. ကဲသိးဖုသီသံၣ်မ့ၢ်ဂ့ၤ, သုးခိၣ်တၢ်မုၢ်လၢ်မ့ၢ်ဂ့ၤ, ပှၤတဒူၣ်န့ၣ် ပှၤဂ့ၤတဒူၣ်န့ၣ် ထူတကျးဝဲလၢပျီလီၤ. အဃိသတးန့ၣ် KNU တၢ်ကရၢကရိအပူၤန့ၣ် အိၣ်ကဒၣ်ဂိၤယဲၢ်ပံလဲလဲလီၤ. ပှၤမၤတၢ်ကမၣ်ဖိစံၣ်ဖျိးလဲလဲလီၤ. နကွၢ်စၢ်အ့ဝါအီၤတဂၤန့ၣ် ကရၢခိၣ်ခံကွဲၤထူဝ့အဒ့ဖိတဂၤန့ၣ် အဒ့ဖိတမ့ၢ်အီၤမ့ၢ်နီၤ တၢ်ကွဲၤထူဝ့ပာ်ထီၣ်အီၤအဃိသတးန့ၣ် တၢ်ကမၣ်ဒီဒူၣ် လၢညါခါန့ၣ် ဟးကူလၢဖျီၣ်ခံတိၤဖိတကုာ်ဖိတကျၢၤသံတကျၢၤခီတၢ်နီတမံၤမံၤဘၣ် ခဲကဲထီၣ်ကရၢခိၣ်ခံ အီၣ်တူၢ်အီၣ်ကျိၤဝဲလၢသုးက့သၢန့ၣ် နကွၢ်ပဒိၣ်အဲၣ်ဝါတဂၤန့ၣ်ဒီးလၢသုးက့ခံန့ၣ် လၢညါခါအဆါဆဲ ဆါဆဲဆါဆဲကဲအီၤလၢကီၢ်ရ့ၣ်ခိၣ် ဝဲဒီးတုၤလၢထံၣ်ကျိၣ်မဲာ်စ့မဲာ်ဘျီဒု အဆါဆဲအပဝးလၢအဆါဆဲတနီၣ်ဘၣ်ဝဲဒၣ်လၢၤဘၣ် အိၣ်မူလူၤဘၣ်ဝး နအီၣ်မီၤအ့တဂၤန့ၣ် အိၣ်ဖဲသုးရ့ၣ်အဝဲဒၣ်သုးက့နွံန့ၣ် အသံတန့ၢ်လၢၤဘၣ် အမ့ၢ်သံနာ်က့ကဘၣ်က့ၤအိၣ်ခိးဝဲဒၣ်ဖးအကီၢ်ရ့ၣ်တဘ့ၣ်န့ၣ်လီၤမး. ပှၤတဒူၣ်န့ၣ်တမ့ၢ်ပှၤမိၢ်နီၢ်အံၤ နကွၢ်ရီၣ်စၢခ့န့ၣ် သူၣ်က့ၣ်သးကါတုၤဒၣ်လဲာ်လၢ သးသ့ၣ်ကါ သးကါဝဲဒၣ်ဖုဘိးမၠးတုၤလၢပှၤဒံၣ်ပှၤဖိတဒူၣ်န့ၣ် တအိၣ်လၢၤနီတဂၤလၢၤဘၣ်. တမ့ၢ်ပှၤမိၢ်နီၢ်နီတဂၤအံၤ အဃိသတးန့ၣ် အဒုးတၢ်ကဲအံၤ အကလီၤကမၢကမၣ်နီၤကၠိဝဲလဲၣ်. နကၠီနံၤတဂၤဒီးမး မၤမတၤဒ်လဲၣ်. အဖိခွါတဂၤန့ၣ် ဟးမၤတၢ်ဖံးတၢ်မၤလၢမံထီၣ် media အဖီခိၣ် ကဲလၢသုးခိၣ်ကျၢၢ်ဒီတဂၤ, ပှၤကညီဒီတကလုာ်မံၤဟးဂီၤပှၤဝဲသ့ၣ်ခံ, ပှၤနီၢ်ဟးထီၣ်တဘူၣ်လၢတၢ်ဂ့ၢ်မတၤဒုလီၤ. အဃိန့ၣ် ပှၤအၢပှၤသီကဒဲကဒဲ ပှၤအၢပှၤသီအိၣ်တ့ၢ်လၢတၢ်ကရၢကရိပူၤလီၤ, နသုတၢ်ကရၢကရိကလဲၤထီၣ်လဲၤထီဧါ. ဘျီဟး brain wash ဘျီန့ၣ် ဟးစံယိၤဒၣ်ပှၤသ့လံာ်သ့လဲလၢထံချၢ, ပှၤသ့လံာ်သ့လဲလၢထံချၢကီၢ်ချၢဒ်န့ၣ် အထီၣ်ဆိ, အမ့ၢ်ထီၣ်ဆိဒီကထၢၣ် ကသ့ၣ်ညါဒီကထၢၣ်တၢ်ဂ့ၢ်တၢ်ကျိၤလီၤ. အမ့ၢ်ထီၣ်ဆိဝဲဒၣ် politics နာ်က့ ကသ့ၣ်ညါအမဲရကၤ politics လီၤ. လၢအကသ့ၣ်ညါဝဲဒၣ်မ့ၢ်အီၤလဲၣ်အ politics တသ့ၣ်ညါဘၣ်. နဟါ ပှၤမ့ၢ်တဲလၢပှၤကီၢ်သူလ့ၤမၤဟးဂီၤကီၢ်သူလ့ၤအသုးသ့ၣ်အလၤကပီၤန့ၣ်, ကဲသုးတန့ၢ်ဘၣ် ကဲမတၤတန့ၢ်ဘၣ်, ဒးဘီကဘၣ်စံၣ်, စီၤကီၢ်ကဘၣ်စံၣ်, အဲၣ်စ့ဝါကဘၣ်စံၣ်, ပှၤတဒူၣ်န့ၣ် အဲၣ်ဘၢဖိအဲၣ်ဘၢမါလဲလဲလီၤ. အဝဲဒၣ်ဖးသီခါကဘၣ်စံၣ်, ပှၤကညီလၢပှၤကိးလၢဘိတကဲးန့ၣ် မါဖိသၣ်အိၣ်ကိးဂၤ, နကွၢ်ဖုယၤန့ၣ် မၤသးပှၢ်လံယဲ, အမါအိၣ်တ့ၢ်လၢ Sweden က့ၤလီၤလၢလၢန့ၣ် အမါလၢတလၢမုၢ်ဒံးတဂၤဒံး နကွၢ်ဘၣ်မး. တၢ်တဒူၣ်န့ၣ် တၢ်မၤဟးဂီၤတၢ်အဃိသတးန့ၣ် ပဝဲဒၣ်ပကီၢ်သူလ့ၤန့ၣ် တဘၣ်ဆိၣ်ဂ့ၤဘၣ်ခီဖျိလၢ တၢ်မၤကမၣ်မုၣ်ကမၣ်ခွါအါတလၢ ဘၣ်ဆိၣ်ဂ့ၤတန့ၢ်ဘၣ်. မ့ၢ်အိၣ်စဲးအိၣ်ယဲၢ်. အဃိသတးန့ၣ် သုအိၣ်လၢထံချၢကီၢ်ချၢ အိၣ်လၢသုသူၣ်မုာ်သးမုာ် ယတဲသု သုအိၣ်ဖဲလဲၣ်, သုလဲၤလီၤအိၣ်လၢဃီတီၢ်ပူၤအစ့ပျဲလံဧါ, အိၣ်ဖဲန့ၣ် သူၣ်ထီၣ်သုဟံၣ်သုဖိ သုဃီဖဲန့ၣ် သုသဝီလၢသုအိၣ်ဖျဲၣ်န့ၣ် မုၢ်လၢ်လၢာ်တဂ့ၤ. သုမ့ၢ်ဟဲက့ၤအိၣ်လၢနါထံသ့ၣ်တဖၣ်န့ၣ် နါထံကမၤအၢသုလီၤ. ပှၤတဒူၣ်န့ၣ် အနါထီၣ်လံဧါ. အနါထီၣ်န့ၣ် ကိးညါလၢဖလိာ်ဝါဟၢဖၢပူၤန့ၣ် အသံတန့ၢ်က့ၤတန့ၢ်ဘၣ် ခိၣ်ဝါနာ်က့အိၣ်လဲၤလိာ်ဖလိာ်ဝါဟၢဖၢပူၤန့ၣ် တၢ်လၢဖလိာ်ဝါဟၢဖၢပူၤမ့ၢ်ဝဲသံလံဒံဧါ, ဟးဂဲၤဆၢထၢၣ်အီၣ်တၢ်လၢမုၢ်နၤခီန့ၣ်, ယဲသိးပှၤတဒူၣ်န့ၣ် အဃိန့ၣ် တၢ်ဘျုးကိးဂၤဒဲးလီၤ ဒီပုၢ်ဝဲၢ်သ့ၣ် တဲဘၣ်တၢ်လၢသုတနံၤညါအံၤ, မ့ၢ်မၤဖီၣ်ပၠးသဲတဲ ဟုတ်တယ်, မ့ၢ်မၤဖီၣ်ပၠးလၢလူၤ organization ထဲမှာ နေလို့မရဘူး, ကဲသိးဝဲ Facebook သ့ၣ်မး, ကဲအဲၣ်ဘၢဖိအဲၣ်ဘၢမါ, တၢ်ကရၢကရိတနီၤဟးထီၣ်ဘၣ်, ပာ်အီၤဖဲန့ၣ် အဃိသတးန့ၣ် တၢ်ဆိၣ်ဂ့ၤကဘၣ်သုပှၤကလုာ်န့ၣ် မုၢ်လၢ်တဂ့ၤ. ခီဖျိလၢသုတူၢ်လိာ်တၢ်လၢလၢ တဘၣ်ကစၢ်ယွၤအသးဘၣ်, သုတူၢ်လိာ်တၢ်လၢလၢ အတဘၣ်ဝဲဒၣ်ကီၢ်သူလ့ၤ အတၢ်ဖံးတၢ်မၤဘၣ်အဃိသတးန့ၣ် အဃိန့ၣ် တၢ်ဘျုးကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး, သုကနၣ်စကဲမူတၢ်ကစီၣ်ဒီးပှၤအါဒံအါဂၤလၢအါပ့ၤစကဲမူဒၣ်လဲာ်သ့ၣ်တဖၣ်န့ၣ်န့ၣ် စံးဘျုးဘၣ်သုကိးဂၤဒဲးလီၤ. သးဟ့နာ်က့တဘၣ်နီတမံၤဘၣ်, သးဟ့ဃီ, ဘၣ်တၢ်မ့ၢ်တၢ်တီသုသးဟ့ဒုးယဲယတပာ်လၢယခိၣ်နူာ်ကိးပူၤဘၣ်. ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤ.